Camera တဖျါရှဲဘၣ်, အိ ရှဲလံ ရှဲလံ. Hello, hello, hello ယကိးဒံနီၢ်ဂၤဒဲးနီၤ, တနံၤညါအံၤန့ၣ် လါ January 7 သီနီၤ, တၢ်မၤသးလၢအကဲထီၣ်ဝဲဒၣ်လၢ Minnesota ဒ် လီၤပျံၤက့ လီၤသယုၢ်သပှီၤက့ဒီး ပကတဲဂ့ၢ်ကျိၤတစဲးနီၤ, မုၢ်ဆါကၢၢ်ဒီး ယနၢ်ဟူတၢ်ကစီၣ်လၢ တၢခံသၢလၢအဝဲန့ၣ် ပတဲဒ်လဲၣ်နီၤ, ပှၤတဂၤန့ၣ် ဘျီဃာ်ဝဲဒၣ် ICE အကါတဝဲ တကးဒံးဘၣ်န့ၣ် အကတဲာ်ဝဲဒၣ် ICE မ့ၢ်နီၤ, တၢ်ကဲထီၣ်တဘျီဃီတၢ်ကစီၣ်ဟဲထီၣ်ကန့ၣ် ယရှဲကန့ၣ်နီၤ, ဒီး Democrat သ့ၣ်တဖၣ်ဟဲဆူၣ်တၢ်ဒီဒူၣ်နီၤ, ဒီးအသးထီၣ်တၢ်ဆူၣ်တၢ် ယတနၢ်ပၢၢ်ဘၣ်နီၤ, ဘၣ်မနုၤဃိလဲၣ် like if it's not true, you can just talk about it မ့ၢ်ဧါနီၤ, အမ့တမ့ၢ်ဘၣ်ဒီး အီ တမ့ၢ်ဘၣ် တၢ်ခဲအံၤဒ် ကၢအံၤကၢအံၤဒီး နတဲဝံၤဧါနီၤ, အသးဟ့ဒၣ်နီၤ, အအံၤတဂၤမးအဝဲန့ၣ် ပှၤသ့ၣ်ညါလီၤမ့ၢ်နီၤ, အတဲယၤန့ၣ် ပှၤသ့ၣ်ညါလီၤနီၤ, အဃိသတးန့ၣ် အဝဲ ယကရှဲမ့ၢ်နီၤ, ယကရှဲဘၣ်မနုၤဃိလဲၣ် အကွဲးလၢ public ဒီးပှၤသ့ၣ်ညါနီၤ, ဒီး အဝဲန့ၣ်နီၤ လၢဖဲအံၤနီၤ, အကွဲးဒၣ်ကလဲၣ်နီၤ, A Karen bitch in Minnesota who calling herself an educated woman on social media တဲဒၣ် ပှၤကညီထွံၣ်မုာ်လၢ Minnesota လၢအကိးလီၤသးလၢ အဝဲန့ၣ် ပှၤကူၣ်ဘၣ်ကူၣ်သ့လၢ social media ဒီး I used to have respect on her, but now the way she speak and her opinions are shit နီၤ. ခဲအံၤန့ၣ် တဲဒၣ်လၢ တဲဒၣ်အပူၤကွံာ်န့ၣ် ပာ်ကဲအီၤနာ်က့ အကတိၤတၢ်ဒီး အတၢ်ထံၣ်န့ၣ်နီၤ ကဲတၢ် shit လဲၣ်လဲၣ်နီၤ, she just a heartless bitch နီၤ, တဲဒၣ်အကဲထွံၣ်မိၢ်လၢအသးတအိၣ်ဘၣ်နီၤ. Okay, it's alright နီၤ, ပှၤကညီလၢပတသ့ၣ်ညါအီၤဘၣ်ဆူၣ်တၢ်ခါနီၤ, ယတဲသု Charlie Kirk သံန့ၣ်ယၤ, Democrat သူၣ်ခုသးခုဒီဒူၣ်နီၤ, ယတလဲၤကိးပှၤလၢ bitch နီတဂၤဘၣ်, ယတလဲၤဆူၣ်ပှၤ individual ဘၣ်နီၤ, တၢ်ထံၣ်တလီၤပလိာ်ဘၣ်, ဘၣ်ဘျီကီးပသးပှံၢ်ထီၣ်အိၣ်နာ်က့ ပှၤတဂၤအတၢ်ထံၣ်န့ၣ် ဟဲလၢကျဲဒ်လဲၣ် ပတသ့ၣ်ညါဘၣ်, တလိၣ်ပလဲၤဃုအ့ၣ်လိာ်ဘၣ်နီၤ, အဃိသတးန့ၣ် အိၣ်ဂၤဒီမုၢ်ကတဒူၣ်နီၤ, ဒ့ခွါတဂၤလၢ San Diego နီၤ, ဒီးအဝဲသ့ၣ် comment ဒီးယတဲအဝဲသ့ၣ်, နသုရှဲနသုတၢ်ထံၣ်န့ၣ်ရှဲဟီ, တလိၣ်နသု comment ဃုာ်ယၤဘၣ်နီၤ, ဒီးအသးပှံၢ်ထီၣ်ဂၤဒီး အပိာ်မုၣ်တဂၤန့ၣ် အသးပှံၢ်ထီၣ်တၢ်နီၤ, ဝဲ မၤတဘၣ်နီၤ ပှၤဒူၣ်အံၤနီၤ, အဟဲတဲနၤ ဟဲ tag နၤ, အမိၣ်သး comment နဂ့ၢ် နမ့ၢ်တဲကဒါက့ၤအီၤန့ၣ် အပှံၢ်ထီၣ်နီၤ, အဃိန့ၣ် ကဲ မတၤကဲထွံၣ်မိၢ်လဲၣ်ဒ်တသ့ၣ်ညါဘၣ်နီၤ, ယမ့ၢ်ကဲထွံၣ်မိၢ်ဒ်ထွံၣ်ညါဒ်ပှၤအီၣ်ဘဲနီၤ, ဘီဘီသိသိကဲအံၤဒ်အီၣ်ဘဲရၣ် သးပှၢ်ကဲလံဒ်ထွံၣ်ညါခါအံၤ ပှၢ်တလၢဒ်ပှၤအီၣ်တဘဲဘၣ်နီၤ. It's alright if you think I'm bitch, it's alright နီၤ. That is your opinion and you entitled to it and ပှၤမ့ၢ်တစးယၤဒီးဝံၤလီၤ. နာ်က့သ့ၣ်ပကတဲမ့ၢ်နီၤ, ဘၣ်မနုၤဃိ အါစုဘျီန့ၣ် တၢ်ကစီၣ်ဟဲထီၣ်ကိၢ်ကိၢ်လၢၤလၢၤန့ၣ် ပရှဲန့ၣ် တၢ်ဂ့ၢ်တၢ်ကျိၤတလၢပှဲၤဘၣ်မ့ၢ်ဧါ. အီ ပနၢ်ဟူလၢပှၤတဂၤန့ၣ် အကတဲာ်ပလဲၤ အဝဲန့ၣ် ICE အဃိသတးန့ၣ် ပှၤခးသံဘၣ်ဒီး ပရှဲကၢ်န့ၣ်လီၤမ့ၢ် တၢ်အဟဲထီၣ်တဘျီဃီန့ၣ် တၢ်ဂ့ၢ်န့ၣ် တလၢပှဲၤဘၣ်မ့ၢ်ဧါနီၤ. နာ်က့သ့ၣ်ပက့ၤကွၢ်အံၤတၢ်ဂ့ၢ်ဒီး သုတၢ်ထံၣ်အိၣ်ဒ်လဲၣ်န့ၣ် သုတၢ်ထံၣ်နီၤ, ဘၣ်ဆၣ်ဒီးတလိၣ်ပအ့ၣ်လိာ်ဝးလိာ်သးလၢပတၢ်ထံၣ်အဖီခိၣ်ဘၣ်မ့ၢ်ဧါနီၤ. ဘၣ်မနုၤဃိ ပှၤကညီအထံကီၢ်တန့ၢ်ဘၣ်, တဲလၢထံကီၢ်တန့ၢ်ဘၣ်, ကီၢ်သူလ့ၤအိၣ်ထီၣ်လံမ့ၢ်ဧါနီၤ, တဲကၢ်န့ၣ် ပှၤကပှံၢ်ထီၣ်ဂၤဒီးယၤနီၤ. ဒီး ပှၤလၢကီၢ်ပယီၤရှဲတဲဒၣ်ဒီး ကီၢ်သူလ့ၤထံကီၢ်အိၣ်ထီၣ်လံဘျီဒီး ပမ့ၢ်လဲၤလၢယိၤကီၢ်ဒီး ပဘၣ်လဲၤခီဂာ်ဒီးထံကီၢ်တဘ့ၣ်ဂၤဒီးတဲဝဲဒၣ် တဲဒၣ်ဒီး ပမ့ၢ်လဲၤခီဝဲဒၣ်ကီၢ်သူလ့ၤထံကီၢ်န့ၣ် မ့ၢ်ပဘၣ်ကၠီၣ်ဒီး passport က့ၤဧါနီၤ. တသ့ၣ်ညါဘၣ်နီၤ ဒီပုၢ်ဝဲၢ် တၢ်တခါန့ၣ်ဒီး ပှၤလၢအဒုးအိၣ်ထီၣ်ထံကီၢ်ရှဲကရှဲပျးတဝဲနီၤ မ့ၢ်ဧါနီၤ. ခဲကၢန့ၣ် ယမ့ၢ်ရှဲဒီးပှၤကကိးဂၤဒီးယၤလၢ bitch ခဲကၢ It's just funny, like, how much people hate someone that they don't know, like ဒ်သိးပှၤတဂၤန့ၣ် နထံၣ်လီၤ post လီၤတၢ်တမံၤ နဘၣ်သးဟ့ညါတဘၢဘၢညါန့ၣ် I feel sorry for them, like, you know, တၢ်လၢနသးဟ့ပှၤတဂၤန့ၣ် နသူၣ်က့သးလဲန့ၣ် ကိၢ်အူကိၢ်ကဖးမ့ၢ်ဧါနီၤ. အဃိန့ၣ် ယသးကညီၤဝဲသ့ၣ်လၢအဘၣ်သးဟ့ယၤတဘၢဘၢညါန့ၣ် for one post, okay? Anyway, ကဲ ဒီပုၢ်ဝဲၢ် ခဲခဲအံၤန့ၣ် Minnesota န့ၣ် ICE ဖီၣ်တၢ်န့ၣ်ပံးပူၤလီၤနီၤ. ICE ဟဲလီၤလၢ Minnesota ဆံးအါလဲၣ်နီၤ. ပကဆဲးကွၢ်စၢ်ဝဲနီၤ. အဝဲန့ၣ် ပာ်ဃုာ်ဝဲဒၣ်ဒီး Homeland Security အဝဲန့ၣ် Department Secretary Kristi Noem ဟဲလီၤဃုာ်ဝဲဒၣ်နီၤ. ယကဆဲးကွၢ်စၢ်ဝဲနီၤ. How many ICE agent in Minnesota နီၤ. Oh my God, အပျၢ်လီၤဝဲဒၣ် ICE ထံအါလဲၣ်နသ့ၣ်ညါ. ပှၤပျၢ်လီၤဝဲဒၣ် ICE န့ၣ်နီၤ အဂၤ2000 ညါ. Oh my God နီၤ 2000 ညါနီၤ. ဒီးအဝဲသ့ၣ်ဟဲလီၤဝဲဒၣ်နီၤ လၢအဝဲန့ၣ် Minneapolis တၢ်လီၢ်ဖဲန့ၣ်န့ၣ် အအါကတၢၢ်လီၤနီၤ. နာ်က့လၢအပူၤကွံာ်တနံၤန့ၣ် ဘၣ်ယၤလၢ Finland ဖဲန့ၣ်နီၤ, Finland Avenue ဖဲန့ၣ်နာ်က့အဖီၣ်ဘၣ်ညီက့နီၤ, ယထံၣ်ဝဲဒၣ်မ့ၢ်နီၤ. ဒီး ဖဲအံၤန့ၣ်တဲဒၣ်လၢနီၤ Trump administration တဝဲန့ၣ်နီၤ ပျၢ်လီၤဝဲဒၣ် official သ့ၣ်တဖၣ်နီၤ, တဲဒၣ်အဝဲန့ၣ်အအါကတၢၢ်လီၤနီၤ. ICE ဟဲလီၤဝဲဒၣ်လၢကီၢ်စဲၣ်ခဲလၢာ်ဒီး Minnesota န့ၣ် အအါကတၢၢ်လီၤနီၤ. အတဲဝဲဒၣ် 2000 ထဲန့ၣ်ညါနီၤ လၢ Minneapolis area နာ်က့သ့ၣ် အလူၤဖီၣ်တၢ်တုၤလၢအဝဲန့ၣ် Blaine သ့ၣ် Anoka သ့ၣ်နီၤ, ယထံၣ်ဝဲဒၣ်မ့ၢ်နီၤ, ဒီး Bloomington သ့ၣ်မ့ၢ်နီၤ, အလူၤဖီၣ်ဝဲဒၣ်တၢ်မ့ၢ်နီၤ. အဃိန့ၣ် Oh, this week, ICE every day by Sunworld Market too. Really, မ့ၢ် Oh my God နီၤ, ဒီဒူၣ်ညါမ့ၢ်နီၤ, နာ်က့သ့ၣ်ဒီပုၢ်ဝဲၢ်နီၤ, တလိၣ်ပပျံၤတၢ်ဘၣ်မ့ၢ်နီၤ, ICE န့ၣ် အဝဲသ့ၣ်ဟးဖီၣ်ဒၣ်ပှၤလၢအလံာ်လဲၢ်တအိၣ်လီၤမ့ၢ်နီၤ, ဒီးပတဲဒ်န့ၣ်န့ၣ် တမ့ၢ်လၢပတသးကညီၤပှၤဂၤဘၣ်နီၤ, ဘၣ်မနုၤဃိလဲၣ်, ပမ့ၢ်တဲဒၣ်ဒီး ပှၤဟံးန့ၢ်တကျုတကျီဒီး ပှၤကိးဘၣ်လၢထွံၣ်မိၢ်နီၤ, အဃိန့ၣ် ထွံၣ်မိၢ်တဒုဒီး ပဘၣ်သသိးဒံးနီၤ ဖဲရၣ် အဃိန့ၣ် အဝဲန့ၣ် ICE agent သ့ၣ်တဖၣ်န့ၣ် ဟဲလီၤဒီဒူၣ်ဒီထၢနီၤ, တဲဝဲဒၣ် အဝဲသ့ၣ်လဲၤနုာ်လီၤဃိစ့ၢ်ကီးဝဲဒၣ်တၢ်လၢအဝဲန့ၣ် Somali ပှၤသဝီပူၤဒီး ဒ်သိး Somali အိးထီၣ်ဝဲဒၣ် business အလီၢ်သ့ၣ်မ့ၢ်နီၤ, အဝဲသ့ၣ်လဲၤနုာ်လီၤဃိစ့ၢ်ကီးဝဲဒၣ်တၢ်နီၤ, ဒီးဖဲဖဲအံၤန့ၣ်နီၤ တဲဝဲဒၣ် Homeland Secretary နီၤ, Security Secretary Kristi Noem နီၤ, အဝဲအကစၢ်ဟဲလီၤစ့ၢ်ကီးဝဲဒၣ်နီၤ, ဒီး အဝဲန့ၣ် post လီၤဝဲဒၣ် video သ့ၣ်မတၤသ့ၣ်နီၤ, ICE လူၤဖီၣ်တၢ်န့ၣ် ICE လူၤဖီၣ်တၢ်ဒီဒူၣ်နီၤ, ပကွၢ်စၢ်ဝဲနီၤ, ICE ဖီၣ်န့ၢ်ပှၤလၢ Minnesota ပူၤဆံးအါလဲၣ်နီၤ, How many people ICE arrested in Minneapolis, Minnesota နီၤ, ဘၣ်မၤလၢ Minnesota နီၤ. အတဲဝဲဒၣ်လၢ Minnesota ပူၤန့ၣ် အဖီၣ်ဝဲဒၣ်ပှၤန့ၣ် ကအိၣ်ဝဲဒၣ်လၢ 400 ဘျဲၣ်လံ, 400 ဘျဲၣ်, 400 ဘျဲၣ်န့ၣ် တနံၤညါအံၤန့ၣ် ယထံၣ်ဝဲဒၣ်လၢအဝဲန့ၣ် ပှၤလၢကီၢ်ပယီၤ sorry ပှၤလၢကီၢ်ပယီၤပၢ်တဂၤက့နီၤ, မ့ၢ်ကတဲဝဲဒၣ်ပှၤတဂၤန့ၣ်အီၤဒ်န့ၣ် အိၣ်ဘၣ်စၢၤဒ်သိး warrant မ့ၢ်နီၤ, လံာ်ဖီၣ်ပျဲအိၣ်ဘၣ်စၢၤနီၤ. အဃိန့ၣ် ဒီပုၢ်ဝဲၢ်တမ့ၢ်ယတဲပျံၤသုဘၣ်နီၤ, နာ်က့သ့ၣ် ခီဖျိလၢပထံၣ်အကဲထီၣ်န့ၣ် ပကဟ့ၣ်ခီဟ့ၣ်နီၤ ခဲကဒီးသုကတဲအါဒီးလၢ ပှၤတဂၤအံၤတဲပျံၤတၢ်လၢလဲၣ်ဒၣ်ဘၣ် ကဆိၣ်ဝဲဒီးယၤပှၤနီၤ, တဘျီညါအံၤ တၢ်တမံၤတမံၤန post လၢ social media ဒီး သၢခံသၢပှၤကပှံၢ်ဒီး သၢခံသၢပှၤကဆိၣ်ယၤလဲၣ်လဲၣ်နီၤ, ပှၤတဆိကမိၣ်ထံဆိကမိၣ်ဆါဘၣ်နီၤ. ဘျီဒ်န့ၣ် ဒ်သိးပှၤလၢအမံၤအိၣ်ဘၣ်စၢၤလၢ Yeah, San Diego love me, I'm sorry, but he's not my type နီၤ. အဝဲန့ၣ် ဒ်သိးပှၤလၢအမံၤအိၣ်လၢ deportation မ့ၢ်ဂ့ၤနီၤ, ပှၤလၢအမံၤအိၣ်လၢလံာ်ဖီၣ်ပျဲနီၤ, ဒ်သိးအဝဲန့ၣ် arrest warrant မ့ၢ်အိၣ်သ့ၣ်တဖၣ်မ့ၢ်ဂ့ၤန့ၣ် ကဖီၣ်ဝဲလီၤနီၤ, ကဖီၣ်ဝဲလီၤ. အဃိသတးန့ၣ် ပတသ့ၣ်ညါဘၣ်နီၤ, မတၤအိၣ်ဒီးလံာ်ဖီၣ်ပျဲလဲၣ်ဒီး ပတသ့ၣ်ညါဘၣ်နီၤ, နာ်က့ သုကစၢ်ဟံၣ်ဖိဃီဖိဒီးသုကသ့ၣ်ညါလီၤ. ဘၣ်ဆၣ်ဒီးဒီပုၢ်ဝဲၢ်နီၤ, တၢ်လၢအဝဲန့ၣ် ICE ဒၣ်ဝဲန့ၣ် အမ့ၢ်ဒၣ်ပဒိၣ်ပှၤဘၣ်မူဘၣ်ဒါလီၤ. ဒီးနမ့ၢ်ကွၢ်လၢတၢ်သိၣ်တၢ်သီတၢ်ဘျၢန့ၣ်နီၤ, အဝဲန့ၣ် ပဒိၣ်ပှၤဘၣ်မူဘၣ်ဒါန့ၣ် နမၤတံာ်တာ်အီၤတန့ၢ်ဘၣ်နီၤ, နမၤတံာ်တာ်အီၤတန့ၢ်ဘၣ်. တၢ်ခဲအံၤန့ၣ် တမ့ၢ်လၢယစဲး Donald Trump အဃိယတဲဘၣ်. It is in the law နီၤ, ဘၣ်တၢ်ကွဲးလီၤဝဲဒၣ်မ့ၢ်နီၤ. And a few Mexico people scary come to work because they be here most every day by Sunworld Market နီၤ. Oh, I feel bad for them too နီၤ. ဒ်သိးမ့မ့ၢ်လၢပှၤလၢအမၤတၢ်ဆူၣ်ကၢ်န့ၣ် သးကညီၤက့ၤမ့ၢ်နီၤ, မ့ၢ်ဧါနီၤ. ဒီးမိၢ်သးဖံမိၢ်သးမၤကလီတၢ်နီၤ, ဒီး မၤတဘၣ်ဘၣ်တၢ်ပှၤထံပှၤကီၢ်မ့ၢ်ဧါနီၤ. ကိးယူၢ်ဆါကအီလီၤဆိတကွံ Okay, ဒီး အဝဲန့ၣ် ICE လူၤဖီၣ်တၢ်န့ၣ် ဒီဒူၣ်ဒီထၢနီၤ, အဝဲန့ၣ်လၢ အဝဲန့ၣ် ဆိကမိၣ်န့ၣ်လၢ Blaine တပၤနီၤ. တၢ်ပှၤတဂၤအံၤန့ၣ် အကဲပှၤမၤသံတၢ်ဖိလီၤနီၤ, ပှၤမၤသံတၢ်ဖိအိၣ်ခူသူၣ်ဝဲဘၣ်နထံၣ်ဧါနီၤ, ပှၤလဲၤဖီၣ်ဝဲဒၣ်အီၤန့ၣ်ဧါ. အသ့ၣ်ညါဝဲနီၤ. အဃိသတးန့ၣ် တၢ်လၢ ICE သ့ၣ်န့ၣ် အဝဲသ့ၣ်သ့ၣ်ညါဝဲ, မတၤမတၤလၢအကလဲၤဖီၣ်ဘၣ်န့ၣ် အဝဲသ့ၣ်သ့ၣ်ညါမ့ၢ်နီၤ. I pre-order a cake from Mexican bakery in White Bear, but they cancel my order due to ICE raid their store, which caused all the employee to not show. Oh my God နီၤ, ယသးကညီၤက့မ့ၢ်နီၤ. ယတဲနၤ ပှၤလၢအဖံအမၤတၢ်ဆၢန့ၣ် သးကညီၤနီၤ. အနီၢ်ကီၢ်န့ၣ် ဒ်သိး အလူၤဖီၣ် မ့ၢ်လူၤဖီၣ်ဒီးလူၤဖီၣ်ကီးလၢပှၤလၢအ record အိၣ်လၢအမၤကမၣ်တၢ်မၤသံမၤဝီတၢ်နီၤ, ပှၤလၢအဖံးအမၤတၢ်ရှဲဒီး ပတဲတၢ်လဲၣ်, မ့ၢ်လဲၤဖီၣ်နာ်က့သ့ၣ် ပတဲတၢ်လဲၣ် က့ၤဒုးအိၣ်လၢ detention ဘျီထုးထီၣ်န့ၢ်အီၤတၢ်မၤခါ work permit မ့ၢ်ဧါ, စ့အ background မ့ၢ်ဝံၤဒီး ပျဲလီၤက့ၤကဒါက့ၤအီၤတၢ်န့ၣ်မ့ၢ်နီၤ. မူခိၣ်အဲၣ်သ့ၣ်မၤတၢ်ဆူၣ်လီၤနီၤ, တၢ်လၢ Mexico ရှဲန့ၣ် အမၤတၢ်ဆူၣ်အိၣ်ဒီဒူၣ်နီၤ, ပှၤမၤတၢ်တဆူၣ်ဘၣ်အိၣ်တဒူၣ်လီၤ နသ့ၣ်ညါလီၤ တလိၣ်ကိးထီၣ်ဘၣ်, ယမ့ၢ်ကိးထီၣ်ပှၤကကိးဝဲဒၣ်ယၤ bitch ဘၣ်န့ၣ် ယကဲနီၤ, ပှၤဘၣ်သးဟ့ပသ့ၣ်ယၤတဘၢဘၢခါဘၣ်ဘျီ ကိးယမိၣ်သးနံၤမး အံၤနီၤ, အန့ၣ် အဖီၣ်ဝဲဒၣ်ပှၤညီနီၤ, ဒီး လၢဖဲဖဲအံၤ တခါအံၤန့ၣ် ကဲထီၣ်လၢ Finland မ့ၢ်နီၤ, Finland လၢအဝဲန့ၣ် Finland ဒီး Maryland ကျဲခီဖဲန့ၣ်တခါန့ၣ်, ဖဲန့ၣ်နာ်က့သ့ၣ် အဝဲန့ၣ် Mexico အစားသောက်ဆိုင်အိၣ်တဖျၢၣ်က့နီၤ. အံၤနကွၢ်စးကပီၤကပီၤလံလၢ်နီၤ. အဃိသတးန့ၣ်နီၤ အဝဲန့ၣ် Saint Paul ပူၤနီၤ, မ့ၢ်တခါအံၤန့ၣ် Saint Paul ပူၤနီၤ, အဖီၣ်ဝဲဒၣ်န့ၣ် တမ့ၢ်ထဲအါတက့ၢ်လၢ Minneapolis လီၤနီၤ, ICE လဲၤလီၤအါကတၢၢ်လၢ Minneapolis ဖဲန့ၣ်သ့ၣ်လီၤ. ဘၣ်ဆၣ်ဒီးနီၤ လၢဒ်သိး Blaine သ့ၣ် လၢအကပၤဝးဝးနီၤ, Bloomington သ့ၣ် လၢ Saint Paul ပူၤသ့ၣ် အဝဲသ့ၣ်သ့ၣ်ညါဝဲဒၣ် တၢ်လီၢ်တၢ်ကျဲသ့ၣ်န့ၣ် သ့ၣ်ညါဝဲဒၣ်နီၤ. နကွၢ်စးဒ်သိး စၢဝီန့ၣ် Mexico မၤတၢ်အိၣ်လီၤနီၤ, လၢ Shanghai သ့ၣ်န့ၣ် ယကိးအမံၤဘၣ်တဘၣ်နီၤ, အိၣ်လၢ University Avenue Asia ဝဲန့ၣ် grocery shop ဖးဒိၣ်တဖျၢၣ်မ့ၢ်နီၤ. တၢ်တဖျၢၣ်န့ၣ် ယမ့ၢ်လဲၤန့ၣ် ယတဲနၤ ပှၤ Mexico လၢအမၤတၢ်လၢ Mexican လၢအမၤတၢ်လၢအဒီၣ်လီၤဝဲဒၣ်တၢ်ဖံးတၢ်ညၣ်ဆၢန့ၣ် အမ့ၢ်ထံၣ်ယၤန့ၣ် အသ့တၢ်ဒီးယၤလၢအဝဲန့ၣ် Spanish အကျိာ်မၤမးလီၤနီၤ. ဒီးယန့ၢ်ကမှံမှံနီၤ ယတဲဆၢတဘၣ်နီၤ. ယဆိကမိၣ်ယၤ ယလီၤဂာ် Spanish ဖးဒိၣ်ညါ သ့ၣ်ညါဘၣ် ယလဲၤဖဲလဲၣ်ဖဲလဲၣ်န့ၣ် Spanish ဆိကမိၣ်ယၤလၢ Spanish လီၤနီၤ. ယလဲၤထုးတၢ်အီၣ် free တဘျီန့ၣ် Spanish ဒီမါဝၤက့ၤအတဲအါဒီးယၤမ့ၢ်နီၤ. ဘျီယတဲအီၤ I don't speak Spanish. ဘျီတဲ No, you don't speak Spanish. လီၤဂာ်လၢအကဆိကမိၣ်ဝဲဒၣ် နကဲ Spanish နတတဲ Spanish ဘၣ်လဲၣ်. ယတဲအီၤ Yes, I'm not Spanish. ဘျီတဲ အိ ဘျီအတဲလိာ်သးခံ အတဲဒၣ် ဟ့ၣ်အ့ၣ် အလီၤဂာ်လၢ Spanish လီၤ တဲဒၣ်လၢပတဲလိာ်သးဒီမါဝၤက့ၤအတဲယၤနီၤ. When they come back to work and they want check all the employer, but manager don't allow them, but they come stay outside every day နီၤ. ယတဲနၤ အ့ ယသးကညီၤနီၤ, ယတဲနၤတမ့ၢ်ထဲခဲအံၤဘၣ်နီၤ, ပဟဲလၢညါ Obama အစိၤနာ်က့ ပှၤဖီၣ်ဝဲသ့ၣ်ကဲအံၤလီၤနီၤ, ဒီဒူၣ်ဒီထၢတၢ်ပအိၣ်လၢအဝဲန့ၣ် ဆီကဆီယိာ်ဧါနီၤ, လၢတၢ်ဖံးတၢ်မၤလၢထီၣ်ညါယိာ်သ့ၣ်န့ၣ် ပှၤလဲၤနုာ်လီၤဖီၣ်ဝဲသ့ၣ်ခဲလၢာ်လီၤ, ခဲလၢာ်လီၤတကးကီသ့ၣ်ဘၣ်, ဒ်သိးဒၣ်ခဲအံၤလီၤမ့ၢ်နီၤ. အဃိန့ၣ် ဒီးသးကညီၤက့နီၤ, ပှၤမၤတၢ်ဆူၣ်ဆဲန့ၣ်နီၤ, သးကညီၤက့မ့ၢ်ဧါနီၤ. Okay နီၤ, ဒီးတနံၤညါအံၤန့ၣ် တၢ်ကဲထီၣ်သးအီၤဒ်န့ၣ်နီၤ, တၢ်ကဲထီၣ်သးခါဒ်တနံၤညါဒ်သုထံၣ် video လံဆိကမိၣ်နီၤ, ဒီးလီၤသးဘၣ်ဒိညါနီၤ, လီၤသးဘၣ်ဒိညါနီၤ. ဘၣ်မနုၤဃိလဲၣ်နီၤ, ယအဲၣ်ဒိးတဲစံးတၢ်န့ၣ် တၢ်လၢ federal agent န့ၣ်ဧါနီၤ, federal agent န့ၣ် အမူအဒါန့ၣ် ဘၣ်မၤဝဲအမူအဒါလီၤနီၤ, ဒီးတၢ်ဘျၢအိၣ်ဝဲဒၣ်လၢနမၤတံာ်တာ်အီၤတသ့ဘၣ်နီၤ, ဒ်သိးပလံးမ့ၢ်ဖီၣ်ပှၤကညီသ့ၣ် နလဲၤမၤတံာ်တာ်တသ့ဘၣ်အသိးန့ၣ် ICE ဖီၣ်ပှၤကညီဒၣ်လဲာ် နသးကညီၤဒၣ်လဲာ်န့ၣ် နလဲၤမၤတံာ်တာ်အီၤတသ့ဘၣ်နီၤ. နမ့ၢ်ကွၢ်ဒၣ်တနံၤညါအံၤန့ၣ် တနံၤညါအံၤတမ့ၢ်ဘၣ်, နထံၣ်ဝဲဒၣ်လီၤ လၢ Saint Paul ပူၤမ့ၢ်ဂ့ၤ လၢဖဲလဲၣ်ဖဲလဲၣ်ဂ့ၤမ့ၢ်ဂ့ၤ ICE မ့ၢ်လူၤဖီၣ်တၢ်န့ၣ် ပှၤပတဲတၢ်လဲၣ် အါတက့ၢ်လၢကလၤဝါသ့ၣ်လီၤမ့ၢ်နီၤ, အဝဲသ့ၣ်အီၤဘူၣ်တၢ်နီၤ, ဝဲပှၤကညီသ့ၣ်အီၤဒ်န့ၣ် ပှၤပျံၤတၢ်နီၤ ဟးရှဲယံာ်ယံာ်လီၤနီၤ, ပှၤတၢ်မ့ၢ်ကဲထီၣ်နီၤ, ဒီးအဝဲသ့ၣ်န့ၣ် ဒ်သိးနုာ်လီၤတြီဝဲဒၣ်ဒ်န့ၣ်သ့ၣ်မ့ၢ်နီၤ. ဒီးနမ့ၢ်ကွၢ်တပၤန့ၣ် လၢအသူၣ်အိၣ်သးအိၣ်ဝဲဒၣ်မ့ၢ်ဧါနီၤ, အသူၣ်အိၣ်သးအိၣ်ဝဲဒီး သူၣ်ကညီၤသးကညီၤဝဲဒၣ်နုာ်လီၤတြီဒ်မ့ၢ်, နာ်က့သ့ၣ်န့ၣ်နီၤ အဝဲန့ၣ် they use a little camera, security camera, drone fly နီၤ. ဒီးနမ့ၢ်ကွၢ်န့ၣ် တၢ်သိၣ်တၢ်သီတၢ်ဘျၢန့ၣ် နလဲၤမၤတံာ်တာ် ICE တသ့ဘၣ်မ့ၢ်နီၤ. ဒီးတနံၤညါအံၤန့ၣ် နထံၣ်ဝဲဒၣ် video န့ၣ်နီၤ, အဆိကတၢၢ်ယအဲၣ်ဒိးတဲဝဲဒၣ်နီၤ, ပိာ်မုၣ်တဂၤဝဲအံၤန့ၣ်နီၤ ICE န့ၣ် တကြၢးလၢခးသံအီၤဘၣ်နီၤ, တကြၢးဘၣ်နီၤ. အဝဲမ့ၢ်ကတဲာ်ဝဲဒၣ် ICE တဂၤဒၣ်လဲာ်န့ၣ်နီၤ တကြၢးလၢအခးသံအီၤဘၣ်နီၤ. လ့တက့ၤလီၤတခါန့ၣ်ဒီး ယတတူၢ်လိာ်ဘၣ်မ့ၢ်နီၤ, ရှဲလံမ့ၢ်ဧါနီၤ. ဘၣ်မနုၤဃိပှၤတနီၤန့ၣ် တနၢ်ဟူဒ်န opinion ဘၣ်နီၤ, တကနၣ်လီၤတံၢ်ဘၣ်နီၤ, ဒီးသးထီဒါနီၤ, ဆိၣ်နၤထုနၤကန့ၣ်သ့ၣ်အိၣ်မ့ၢ်နီၤ. So တၢ်လၢနကဲပှၤကညီတဂၤန့ၣ် နဘၣ်ဒိကနၣ်ဒၣ်ဝးဝးဝံၤမးမ့ၢ်နီၤ. ပှၤတၢ်ထံၣ်မ့ၢ်တလီၤပလိာ်နၤဒၣ်လဲာ်န့ၣ်နီၤ နကဆိၣ်ဘၣ်ထုပှၤကန့ၣ် အပတီၢ်န့ၣ်တသ့ဘၣ်မ့ၢ်ထံၣ်ဧါနီၤ. နာ်က့ ယထံၣ်ဝဲဒၣ်လၢအဝဲသ့ၣ်ပၢၤသူၣ်ပၢၤသးန့ၢ်ဘၣ်သၢနီၤ, တၢ်သူၣ်ဟ့သးဖျိအါတလၢန့ၣ်နီၤ. အဃိန့ၣ် အခီၣ်ထံးန့ၣ် ယဆိကမိၣ်သးကမ့ၢ်ဝဲဒၣ်လၢ ကလၤဝါသးပှၢ်လီၤ. ဘၣ်မနုၤဃိလဲၣ် အါတက့ၢ်လၢပှၤလဲၤတြီ ice န့ၣ် ကလၤဝါသးပှၢ်လီၤနီၤ. ယတဆိကမိၣ်လၢအကကဲဝဲဒၣ်ဒ်သိးလၢအသးစၢ်ထဲန့ၣ်ဘၣ်နီၤ. ဘၣ်မနုၤဃိလဲၣ် ပှၤတဂၤဝဲအံၤန့ၣ်နီၤ လၢအမံၤမ့ၢ်ဒၣ် Renee Nicole Good န့ၣ် အသးနံၣ်အိၣ်ဒၣ် 37 နံၣ်လီၤ. 37 နံၣ်လီၤတကးဒံးဘၣ်န့ၣ် အဖိသၢဂၤနီၤ, အဖိသၢဂၤ, ဒီးအဝဲအိၣ်ဒီးအမါနီၤ, အကဲအပိာ်မုၣ်လီၤနာ်က့ အိၣ်ဒီးအမါနနၢ်ပၢၢ်လီၤနီၤ, တလိၣ်တဲအါလၢၤဘၣ်နီၤ. အဃိန့ၣ် အမါတဝဲန့ၣ် တဲဝဲဒၣ်လၢ အဖိသၢဂၤန့ၣ် ဘၣ်အိၣ်တ့ၢ်ဝဲဒၣ်အမိၢ်တအိၣ်လၢၤဘၣ်န့ၣ်နီၤ, အမိၢ်လီၤမၢ်သဒၣ်တဂၤမ့ၢ်နီၤ. အဃိန့ၣ် နမ့ၢ်ကွၢ်အီၤဒ်န့ၣ် လ့ၤတက့ၤလီၤနီၤ, တကြၢးဝဲဒၣ်လၢ ice န့ၣ် ကဘၣ်ခးဝဲဒၣ်မး မ့ၢ်ထံၣ်ဧါနီၤ. ဒ်သိးအဝဲအကါဟးထီၣ်န့ၣ်ဧါနီၤ, အကါဟးထီၣ်န့ၣ်နီၤ ice တဂၤ ခဲလၢာ်န့ၣ်သၢဂၤမ့ၢ်ဧါနီၤ, အဝဲတဂၤန့ၣ် အိၣ်ဝဲဒၣ်လၢအမဲာ်ညါတစဲးဖိနီၤ, အမဲာ်ညါတစဲးဖိနာ်က့သ့ၣ်န့ၣ် အပဒ့ၣ်အသးချုးမ့ၢ်နီၤ, အပဒ့ၣ်အသးချုးနီၤ, ဒ်သိးအအိၣ်လၢအမဲာ်ညါတစဲးန့ၣ်နီၤ, ယဆိကမိၣ်ကဘၣ်တဲာ်ဘၣ်အီၤတစဲးတမှဲၤဒ်အိၣ်ဒၣ်ဟီနီၤ, ဒ်သိးတၢ်ကါခိၣ်သးဃံဃၣ်သးကန့ၣ်နီၤ. နာ်က့နကွၢ်ဝဲဒၣ်န့ၣ် ကါတခိၣ်န့ၣ် အိၣ်ဝဲဒၣ်လၢ ကျဲမုၢ်ခိၣ်တီတီလီၤနီၤ, ကဲဝဲဒၣ် block ဃာ်ဝဲဒၣ်, block ဃာ်ဝဲဒၣ် ice မ့ၢ်ဧါနီၤ, ဒီးအဝဲန့ၣ် ice အကါဟဲဘီန့ၣ်န့ၣ် ပတုာ်ဝဲနီၤ, ပတုာ်ဒီး ပတဲတၢ်လဲၣ် ကမၢဝဲဒၣ်တၢ်ပျဲကွံာ်ယၤနီၤ, မ့ၢ်ကယူလီၤဝဲအီၤအသ့ၣ်ညါဘၣ်နီၤ, လဲၤအိးထီၣ်ဝဲဒၣ်တြဲၤနီၤ, နာ်က့အဝဲလီၤဃာ်ဝဲဒၣ်တြဲၤနီၤ, ဒီးအတဲလိာ်သးတၢ်ဒ်လဲၣ်အီၤဒ်န့ၣ် ပတသ့ၣ်ညါဘၣ်နီၤ. အတဲလိာ်သးတၢ်ဒ်လဲၣ်အီၤန့ၣ် ပတသ့ၣ်ညါဘၣ်နီၤ, လီၤဂာ်လၢ ice ကတဲဝဲဒၣ်လၢပျဲအစံၣ်လီၤ ပတသ့ၣ်ညါဘၣ်နီၤ. နာ်က့သ့ၣ် အဝဲစိာ်ဝဲဒၣ်ကါလီၢ်ခံတစဲးနီၤ, စိာ်ဝဲဒၣ်ကါလီၢ်ခံတစဲးဘီန့ၣ်န့ၣ် ကွၢ်စၢ်နီၤ, ဒီး ice တဒူၣ်အံၤ ဟးလၢအကါ truck ကန့ၣ်လီၤနီၤ. ပမ့ၢ်တပာ်သူၣ်ပာ်သးန့ၣ် ပတသ့ၣ်ညါဘၣ်မ့ၢ်နီၤ. အဃိန့ၣ် ပကွၢ်လီၤဝဲဒၣ် video ဝဲအံၤထံၣ်ဧါနီၤ, လၢဖဲဖဲအံၤလီၤထံၣ်ဧါနီၤ, အံၤကျိပိၢ်ထီၣ်တဘျီဃီလီၤနီၤ, အဝဲဃာ်ဝဲမ့ၢ်နီၤ. ယအဲၣ်ဒိးစံးတၢ်န့ၣ်မ့ၢ် ဒ်လဲၣ်ဒ်လဲၣ်ဂ့ၤသ့ၣ်န့ၣ်နီၤ, ice တဝဲန့ၣ် အတကြၢး discharge ဘၣ်နီၤ, စံးတၢ်န့ၣ် အတကြၢးခးလၢကျိဘၣ်မ့ၢ်နီၤ, အတကြၢးခးလၢကျိဘၣ်နီၤ. ဘၣ်မနုၤဃိလဲၣ်, အစှၤကတၢၢ်န့ၣ် အိၣ်ဒၣ်လီၤလၢ ice တဂၤန့ၣ် ကဘၣ်ဒိဘၣ်ထံးဝဲလီၤမ့ၢ်ဧါနီၤ, ဒီးဘၣ်သ့ၣ်သ့ၣ်ပှၤတဂၤနာ်က့ အကါကဘျၢၣ်ဘၣ်တၢ်ကပၤဒီး ကဘၣ်ဒိဘၣ်ထံးဝဲဒၣ်ထဲန့ၣ်ပတီၢ်လီၤမ့ၢ်ဧါနီၤ. ဒ်သိးခဲခဲအံၤဒ်န့ၣ် တၢ်လၢသးသမူတဖျၢၣ်န့ၣ်ဧါနီၤ, မ့ၢ်တၢ်လုၢ်ဒိၣ်ပှ့ၤဒိၣ်နီၤ. အဃိန့ၣ် သးသမူတဖျၢၣ်မ့ၢ်လီၤမၢ်န့ၣ် နမၤန့ၢ်က့ၤတသ့လၢၤနီၤ. ဒီးအဝဲတမ့ၢ်ပိာ်မုၣ်တဂၤအံၤန့ၣ် တမ့ၢ်လၢဒ်သိးအမၤကမၣ်ဂီၢ်ကွီၢ်မံၤမနုၤမတၤဘၣ်မ့ၢ်ဧါနီၤ. The lady almost hit the ice, that's why he got mad and shot her. I think so နီၤ. အဝဲန့ၣ် တၢ်ကသ့ကလဲၣ်နီၤ, ပှၤဟီၣ်ခိၣ်ဖိမ့ၢ်နီၤ, မ့ၢ်ဧါ, emotion ကပာ်ဃုာ်က့ၤမ့ၢ်နီၤ. ice တပၤန့ၣ် ကဆိကမိၣ်ဝဲဒၣ် အီ ယတၢ်ဖံးတၢ်မၤ ယမူဒါနတပာ်လံပာ်ကဲဘၣ်ထံၣ်ဧါ, ဒ်သိး အဝဲန့ၣ်သးပူၤဒ်ကပှံထီၣ်က့ၤမ့ၢ်ဧါနီၤ. ဒီး အဝဲနီၣ်ဝဲကါန့ၣ်နီၤ, နထံၣ်လီၤမ့ၢ် ပှၤထံကီၢ်ဒဲးလီၤမ့ၢ်ဧါနီၤ, အကွၢ်ဘၣ်စဲးဒုးကွၢ်ဘၣ်လီၤမ့ၢ်နီၤ. နာ်က့ ယၤ he should shoot her မ့ၢ်နီၤ, တၢ်တခါန့ၣ်မ့ၢ်နီၤ, we all agree that မ့ၢ်ဧါနီၤ. အဝဲန့ၣ်တကြၢးခးဝဲဒၣ်ဘၣ်မ့ၢ်နီၤ, ခးညါထးထးထးသၢထံၣ်ညါဘၣ်ဒ်အံၤနီၤ, နကွၢ်က့ၤဝဲဒၣ်လၢကါန့ၣ်နီၤ, အဝဲန့ၣ် တၢ်န့ၣ်ခးဝဲန့ၣ် ယဆိကမိၣ်တၢ်ခါန့ၣ် တၢ် ice တဂၤန့ၣ် အိၣ်လၢအကပၤမ့ၢ်ဧါနီၤ, ခးဝဲန့ၣ် နထံၣ်ဧါနီၤ, ဘၣ်ဝဲဒၣ်လၢ passenger side အဝဲန့ၣ် windshield အကပၤဖဲတခါန့ၣ်နီၤ. ဘျီဒ်န့ၣ် တၢ်သၢထံၣ်ညါနီၤ, ဘျီဒ် ယအိၣ်ဒံးတခါလံ, နကွၢ်စးအသွံၣ်လီၤညါနီၤ, အသွံၣ်လီၤညါနီၤ, it is so sad နီၤ, နကွၢ်စးတၢ်သွံၣ်နီၤ, အသွံၣ်လီၤညါလၢကါပူၤန့ၣ်, ယဆိကမိၣ်တၢ်ဘၣ်ခိၣ်သးဃံက့မ့ၢ်နီၤ, သးဘၣ်ဒိညါနီၤ တၢ်ခဲအံၤနီၤ. အသွံၣ်လီၤညါနီၤ, ဟိ တဲတဲဝဲန့ၣ်, တဲတဲဝဲန့ၣ်န့ၣ် ယသးဘၣ်ဒိက့မ့ၢ်နီၤ, ယသးဘၣ်ဒိက့, တၢ်ပှၤသံန့ၣ် ကၠီၤသူကၠီၤဝါဂ့ၤန့ၣ် ပမ့ၢ်တသ့ၣ်ညါဒၣ်လဲာ်န့ၣ်နီၤ, ပထံၣ်ပနၢ်ဟူအီၤန့ၣ် ကဲထီၣ်တၢ်သးဘၣ်ဒိခဲလၢာ်လီၤနထံၣ်ဧါနီၤ. အဃိန့ၣ် အဝဲ ယဆိကမိၣ်ပှၤကျဲးစၢးမၤစၢၤအီၤနာ်က့တန့ၢ်ဘၣ်နီၤ, မ့ၢ်ကျိဘၣ်အီၤလၢဖဲလဲၣ်ဖဲလဲၣ်အီၤဒ်န့ၣ် ပှၤပာ်လီၤလံဧါန့ၣ် ပကကွၢ်စးကမ့ၢ်နီၤ. ဒီးအဝဲန့ၣ်ကဲဝဲ အမံၤန့ၣ်ကဲဝဲဒၣ် Renee Nicole Good နီၤ, အသးနံၣ်အိၣ် 37 နံၣ် ဒ်သိးယၤလီၤနီၤ, အဖိသၢဂၤမ့ၢ်နီၤ. အဃိန့ၣ် အဖိသၢဂၤန့ၣ်မ့ၢ် အန့ၢ်ဘၣ် biological အမ့တမ့ၢ်အကွၢ်ဖိ doesn't matter မ့ၢ်ဧါနီၤ, အဖိန့ၣ်အဖိလီၤမ့ၢ်ဧါနီၤ, ကွၢ်ဖိအံၤအိၣ်ဖျဲၣ်အံၤန့ၣ် အဖိန့ၣ်အဖိလီၤမ့ၢ်နီၤ. အဃိန့ၣ် it is very sad နီၤ, it is very sad နီၤ. နာ်က့ ပှၤကမျၢၢ်န့ၣ် နာ်က့ I'm not trying to justify နီၤ, ယအဲၣ်ဒိးစံးဒၣ်န့ၣ် ပလံးဖီၣ်ဘၣ်ဂ့ၤ ice ဖီၣ်ဘၣ်ဂ့ၤန့ၣ် ပမ့ၢ် cooperate န့ၣ် အဂ့ၤကတၢၢ်လီၤမး မ့ၢ်ဧါ. နလဲၤမၤတံာ်တာ်ကန့ၣ်ဒီး ပှၤကၠိဒီးကျိဒီးဝးမးနီၤ, တၢ်ဒီးပှၤကညီစံးတၢ်န့ၣ် human မးနီၤ, အိၣ်ဒီး emotion မ့ၢ်ဧါနီၤ, ဒီးကဲထီၣ်ကၠံသ့လီၤမးထံၣ်ဧါနီၤ. နာ်က့ it is very sad နီၤ. ယဆိကမိၣ်ဒီး ပှၤက investigate ဝဲဒၣ်လီၤမးနီၤ, ဒ်သိးကဃိထံသ့ၣ်ညါဝဲဒၣ်လီၤတံၢ်လီၤဆဲးမ့ၢ်ဧါနီၤ. ဒီး ice တဂၤန့ၣ် အတၢ်ကမၣ်မ့ၢ်အိၣ်ဒီး ကလီၤဝဲဒၣ်တၢ်ကမၣ်န့ၣ်မ့ၢ်ဧါနီၤ, ကလီၤဝဲဒၣ်တၢ်ကမၣ်န့ၣ်. အဃိန့ၣ် ယဆဲးကွၢ်ဝဲဒၣ်မးနီၤ. So what are they going to do with the guy who shoot the lady? ယဆိကမိၣ်လၢ ပှၤက investigate အီၤလီၤမးနီၤ, ပှၤက investigate ဒီး ဘၣ်သ့ၣ်သ့ၣ် အဝဲ ပှၤကလိာ်ကွီၢ်အီၤမ့ၢ်ဧါနီၤ, ပှၤက charge ဝဲဒၣ်အီၤ ကလိာ်ကွီၢ်ဝဲဒၣ်အီၤဒီး အဝဲကဘၣ်ထီၣ်ဝဲဒၣ်လၢကွီၢ်ဘျီၣ်သ့ၣ်ကန့ၣ်ဒီး ပှၤက review ဝဲဒၣ် evidence နီၤ, တၢ်အုၣ်ကီၤသ့ၣ်နီၤ, ဒီးဒ်သိးအဝဲန့ၣ် witness နီၤ, ပှၤလၢအထံၣ်ထွဲဒၣ်သ့ၣ်မတၤသ့ၣ်အိၣ်လီၤမးနီၤ, ဒီးပှၤဒိဖးဝဲဒၣ် video န့ၣ် angle န့ၣ် စံးတၢ်န့ၣ် ပှၤဒိ video န့ၣ် အဖျါဝဲဒၣ်လၢ တဘျုးကပၤမး လၢအမဲာ်ညါပၤကပၤလီၤခံလၢအဖီခိၣ်သ့ၣ်ဒၣ်လဲာ်န့ၣ်နီၤ, video angle န့ၣ် အိၣ်ဝဲဒၣ်လီၤ. အဃိန့ၣ် စံၣ်ညီၣ်ကွီၢ်ဒ်န့ၣ် က analyze ဝဲဒၣ်မးနီၤ. ယထံၣ်ဝဲဒၣ်လၢအဝဲ နီထီၣ်ဝဲဒၣ်ကါန့ၣ် ပတဲတၢ်လဲၣ် တၢ်ပလံးတဂၤ ပလံးမ့ၢ် ice တဂၤန့ၣ် အိၣ်လၢအမဲာ်ညါဒီး ဖျါလီၤဂာ်လၢပှၤကတဲာ်အီၤကန့ၣ်လီၤမး ဖျါလီၤဂာ်မး. နာ်က့သ့ၣ်တမ့ၢ်လၢ ဒ်သိးပှၤမ့ၢ်တဲာ်ဒၣ်လဲာ်န့ၣ် အဝဲကဖျိးကွံာ်အခီၣ်ဒ့ကကၤထဲန့ၣ်လီၤမ့ၢ်ဧါနီၤ. ကူစါယါဘျါသ့ဒံးမးနီၤ. နာ်က့န discharge လၢကျိဒီးနခးကန့ၣ်ဘၣ်ဒီး ဒီးသံဘၣ်ဒ်န့ၣ် နမၤမူထီၣ်ဂ့ၤတသ့လၢၤမ့ၢ်ဧါနီၤ. ပှၤတဂၤမ့ၢ်သံအီၤဒ်န့ၣ် ယတဲတဘၣ်တၢ်တူၢ်ဘၣ်တခါန့ၣ် ဘၣ်မနုၤဃိလဲၣ် ယၤယပၢ်သံမးနီၤ. ယပၢ်သံအီၤန့ၣ် တဘျီခီန့ၣ် နဆိကမိၣ်အ့ၣ်ပှၤတဂၤန့ၣ် နတထံၣ်လၢၤအီၤနီတဘျီဘၣ် နတၢ်အိၣ်မူတစိၤသးန့ၣ် the feeling ထံၣ်ဧါ တၢ်တူၢ်ဘၣ်တခါန့ၣ် နတဲဘၣ်တဘၣ်ဘၣ်ထံၣ်ဧါ. အဃိန့ၣ် ပှၤမ့ၢ်သံတဂၤတဂၤန့ၣ်ဧါ ကၠီၤသူဂ့ၤ ကၠီၤဝါဂ့ၤ ပှၤလၢအ opinion အဒ်သိးယၤဂ့ၤ တဒ်သိးဂ့ၤန့ၣ် ယဆိကမိၣ်လီၤတၢ်တထံၣ်န့ၣ်လီၤ. ယတဆိကမိၣ်အဂၤဘၣ်. ဒ်သိး ပှၤတဂၤအံၤသံန့ၣ်နီၤ, okay နီၤ, ပှၤခးသံအီၤန့ၣ်နီၤ, it doesn't matter what my political opinion မ့ၢ်ဧါ, လၢထံရူၢ်ကီၢ်သဲးတဖၣ်အံၤ တၢ်ထံၣ်အိၣ်ဒ်လဲၣ် အသွါတအိၣ်ဘၣ်နီၤ. နာ်က့ဆိကမိၣ်တထံၣ်လၢ ပှၤတဂၤအံၤန့ၣ်နီၤ အတကြၢးလၢပှၤခးအီၤလၢကျိဘၣ်မ့ၢ်ဧါနီၤ, ဒီးပှၤခးအီၤဒီးအဝဲသံ တၢ်အိၣ်မူတစိၤဝဲအံၤန့ၣ်နီၤ, နမၤန့ၢ်က့ၤတသ့လၢၤဒီးနီၤ, အဝဲသးသမူတဖျၢၣ်မ့ၢ်ဧါနီၤ, you lost her forever မ့ၢ်ဧါနီၤ. အဒိပလံးတဂၤန့ၣ် မ့ၢ်တခးဘၣ်န့ၣ် ပှၤမ့ၢ်တဲာ်ဘၣ်အီၤဂ့ၤ စုကၢ်ခီၣ်ကၢ်ဂ့ၤန့ၣ် တဘၣ်နီတမံၤဘၣ် မ့ၢ်ဧါနီၤ. ကူစါယါဘျါသးန့ၣ်ဒ်မ့ၢ်ဧါနီၤ, အဝဲန့ၣ် မ့ၢ်တုၤလၢတၢ်သံတၢ်ပှၢ်လံအီၤဒ်န့ၣ် forever မ့ၢ်ဧါနီၤ, ဒ်သိးနမၤက့ၤတန့ၢ်လၢၤဘၣ်မ့ၢ်နီၤ. အဃိန့ၣ် ဒီပုၢ်ဝဲၢ်နီၤ, ခဲအံၤန့ၣ် ယကတဲပျးဝဲဒၣ်စဲးနီၤ, တၢ်လၢပဒိၣ်ပှၤမၤတၢ်ဖိန့ၣ်နီၤ, နလဲၤမၤတံာ်တာ်အီၤတန့ၢ်ဘၣ်နီၤ. တန့ၢ်ဘၣ်ခီပညီစံးတၢ်န့ၣ် တမ့ၢ်ညီလၢအဘၣ်ခးသံပှၤဘၣ်နီၤ, ယတတူၢ်လိာ်ဘၣ်နီၤ, တၢ်တထံၣ်ဒုး share နီၤ, okay, ခဲကနံၣ်န့ၣ် သုကဆိကမိၣ်ကမၣ်ဒီး အဝဲန့ၣ် သုက bitch ကဒီးယၤတနီၤနီၤ, အဃိန့ၣ် ပှၤရှဲပှံထီၣ်ကိးယၤလၢထွံၣ်မိၢ်ထံၣ် ယဆိကမိၣ်ထံၣ်ပှၤတဒူၣ်အံၤ တ listen ဒ်တၢ်ခဲလၢာ်ခဲဆ့ဘၣ်ဒီးနီၤ, သ့ၣ်ညါထဲကပှံၢ်တၢ်, okay, it's alright. အဃိန့ၣ် ယအဲၣ်ဒိးတဲပျးဝဲဒၣ်လၢတၢ်သိၣ်တၢ်သီတၢ်ဘျၢလီၤ, okay. တၢ်သိၣ်တၢ်သီတၢ်ဘျၢန့ၣ်နီၤ, တၢ်လၢပဒိၣ်အပှၤမၤတၢ်ဖိန့ၣ်နီၤ, ဒ်သိးပလံးဂ့ၤမနုၤမတၤသ့ၣ်ဂ့ၤန့ၣ်နီၤ, အဝဲန့ၣ် နမၤတံာ်တာ်အီၤတသ့ဘၣ်နီၤ. ဖဲအံၤန့ၣ်ကွဲးဒၣ် no, you cannot lawfully obstruct a federal agent နီၤ. တၢ်လၢ federal agent န့ၣ် နလဲၤတြီအကျဲတသ့ဘၣ်, နလဲၤမၤတံာ်တာ်အီၤတသ့ဘၣ်နီၤ, from performing their job when they are acting within the boundary of their lawful federal duty နီၤ. ဖဲအမၤဝဲဒၣ်အမူဒါခါန့ၣ် နလဲၤမၤတံာ်တာ်အီၤတသ့ဘၣ် တပၢဘၣ်နီၤ. အဃိန့ၣ် ICE သ့ၣ်တဖၣ်န့ၣ် ပှၤတစဲးဘၣ်မ့ၢ်နီၤ, အဖီၣ်ဘၣ်ညီဒီးလၢပှၤတဝၢပူၤဒီး ပှၤတအဲၣ်ဒိးအဝဲသ့ၣ်ဟဲဘၣ်န့ၣ်မ့ၢ် ဘၣ်ဆၣ်ဒီးလၢအမဲရကၤထံကီၢ်တၢ်သိၣ်တၢ်သီတၢ်ဘျၢဒ်န့ၣ် they are doing the legal thing လီၤ. အဝဲသ့ၣ်မၤဝဲဒၣ်တၢ်လၢအဘၣ်တၢ်ဘျၢလီၤနီၤ. ပှၤလၢ Democrat သ့ၣ်တဖၣ်ဒ်န့ၣ် ကအဲၣ်ဒိးကတိၤဂ့ၢ်လိာ်ဝဲဒၣ်လၢ အဝဲန့ၣ် ICE သ့ၣ်တဖၣ်တဂ့ၤဘၣ်ဒ်အံၤဒ်ဘၣ်နီၤ. နာ်က့သ့ၣ် နမ့ၢ်ကွၢ်လၢထံကီၢ်တၢ်သိၣ်တၢ်သီတၢ်ဘျၢန့ၣ် they are doing the legal thing လီၤ. လၢ Obama အစိၤနာ်က့ ICE အိၣ်ဒီဒူၣ်နီၤ, Obama အစိၤန့ၣ် ဖီၣ်ဆှၢပှၤလၢသၢကကွဲၢ်ညါနီၤ, မတၤဖီၣ်လဲၣ် ICE လဲၤဖီၣ်လီၤမ့ၢ်ဧါနီၤ. အဃိန့ၣ် တၢ်လၢ ICE န့ၣ် အကဲဒၣ် federal agent လီၤ. အဃိန့ၣ် နကဘၣ်ပာ်အီၤဒ်သိးလီၤပလံးလီၤ, ပလံးမ့ၢ်ပတုာ်နၤန့ၣ် နကတိၤတၢ်ယံာ်ယံာ်က့က့မ့ၢ်ဧါနီၤ. ယကွၢ်ဝဲဒၣ်လၢပှၤအိၣ်လၢအမဲရကၤခဲလၢာ်အကျါန့ၣ်နီၤ, ပှၤလၢအတၢ်သဘံၣ်သဘုၣ်ကဲထီၣ်ဒီးပလံးစှၤကတၢၢ်န့ၣ် အိၣ်ဒၣ်ပှၤအ့ရှၢတဖုလီၤ. မ့တမ့ၢ်လဲၣ် ဒီး Mexican သ့ၣ်နာ်က့သ့ၣ် အတၢ်သဘံၣ်သဘုၣ်စှၤလီၤ. အိၣ်ဒၣ်လီၤလၢပှၤလၢအကဲ gangster သ့ၣ်မတၤသ့ၣ်မးန့ၣ်နီၤ, ပလံးမ့ၢ်ဖီၣ်သ့ၣ်န့ၣ် ဒ်သိးအဝဲသ့ၣ်ဂုာ်ဆူၣ်ဖျိဆူၣ်အစံၣ်အကါန့ၣ်သ့ၣ်လီၤနီၤ. နာ်က့နကွၢ်စၢ် အါတက့ၢ်ပှၤအ့ရှၢဖိန့ၣ် အတဂုာ်ဆူၣ်ဖျိဆူၣ်ဒီး ပတဲဒ်လဲၣ်, ဒုးကဲထီၣ်တၢ်ဘၣ်ဂံာ်ဂူာ်ဘၣ်နထံၣ်ဧါ. အဃိန့ၣ် ပှၤအ့ရှၢဖိအသံလၢအဝဲန့ၣ် ပလံးဖီၣ်ခးသံကြီကန့ၣ် တကဲထီၣ်ကြီဘၣ်နီၤ. ဘၣ်မနုၤဃိလဲၣ် အဝဲန့ၣ် ပတဲတၢ်လဲၣ် န comply လီၤမၢ်နီၤ. စံးတၢ်န့ၣ် နမၤပိာ်လီၤတၢ်သိၣ်တၢ်သီတၢ်ဘျၢမ့ၢ်ဧါ, ပလံးနာ်က့အမူဒါမ့ၢ်တဲနၤမၤဒ်ဒီး နမၤဒ်န့ၣ်မ့ၢ်ဧါ, နတၢ်ကမၣ်မ့ၢ်တအိၣ်ဘၣ်ဒီး တၢ်ပျၢ်က့ၤနၤလီၤမ့ၢ်ဧါ, အအိၣ်ဝဲဒၣ်ကန့ၣ်မၢ်. ကိၣ်ယူၣ်ဆါနီၤ အီဝဲဒၣ်အဝဲန့ၣ် ပနီၣ်ကျဲတအ့ဒီးအဝဲန့ၣ် အဝဲန့ၣ် ကနဲစီ Okay နီၤ အဃိသတးန့ၣ် doing so is a federal crime နီၤ. နမ့ၢ်မၤတံာ်တာ်ဝဲဒၣ် ပဒိၣ်ပှၢ်ပှၢ်အပှၤမၤတၢ်ဖိန့ၣ် လၢအမၤဝဲဒၣ်အမူဒါန့ၣ် နမ့ၢ်လဲၤမၤတံာ်တာ်အီၤန့ၣ် အကဲဝဲဒၣ် federal crime, အကဲဝဲဒၣ်တၢ်မူတၢ်ရၤတခါနီၤ, and can lead to significant penalty including fine and imprisonment နီၤ. ဒီးအဝဲန့ၣ်တၢ်စံၣ်ညီၣ်ဒ်န့ၣ် ဒ်သိးတၢ်ကဟ့ၣ်နၤ penalty လၢ နကဘၣ်ဟ့ၣ်စ့လီၤအီၣ်ဧါ မ့တမ့ၢ်ဧါဒီး နဘၣ်နုာ်လီၤလၢဃိာ်ဧါနီၤ. အဃိန့ၣ် ယအဲၣ်ဒိးစံးတၢ်မုၢ်ကၢၢ်နီၤ, မုၢ်ကၢၢ်ပိာ်မုၣ်တဂၤန့ၣ်နီၤ, ကဲမ့ၢ်အမၤတံာ်တာ်ဝဲဒၣ် ICE agent နီၤ, ဒီး ဒ်ပှၤမ့ၢ်ဖီၣ်ဝဲဒၣ်မ့ၢ်န့ၢ်န့ၣ်နီၤ, အတၢ်ကမၣ်အဆူၣ်ကတၢၢ်န့ၣ် ကအိၣ်ဒၣ်လီၤလၢ မ့တမ့ၢ်ဘၣ်လီၤထီၣ်တနွံခံနွံဖိဧါ, မ့တမ့ၢ်ဘၣ်ဟ့ၣ်စ့လီၤအီၣ်အကၢ်န့ၣ်လီၤမၢ်မ့ၢ်ဧါနီၤ. ဒီးအဝဲသ့ၣ်တကြၢးခးလၢကျိဘၣ်ထံၣ်ဧါ, ဒီးအခးလၢကျိအီၤဒ်န့ၣ်နီၤ, ပှၤတဂၤန့ၣ်သံမ့ၢ်ဧါနီၤ, မိၢ်သးစံၣ်ဒီးပျဲစံၣ်အီၤဖဲန့ၣ်ယါနီၤ, ပျဲစံၣ်အီၤဖဲန့ၣ်ယါ, ကစံၣ်ဝဲကယံာ်ဝဲဆံးယံာ်လဲၣ်မ့ၢ်ဧါနီၤ, ဘၣ်သ့ၣ်သ့ၣ်အကါကတဲာ်ဘၣ်ဒီး ကဘၣ်ဒိဘၣ်ထံးတစဲးတမှဲၤ, မ့တမ့ၢ်ဒီး ကက့ၤစံၣ်ဝဲလၢအဟံၣ်ဒီး လၢခံဒီး နလိၣ်ကွီၢ်ဒီး ပလံးလဲၤဖီၣ်လၢခံ ကၢ်န့ၣ်သ့ၣ်သ့လီၤမၢ်မ့ၢ်ဧါနီၤ, လဲၤခးလၢကျိသၢထံးညါနီၤ, အအံၤဒီး ဆ့ၣ်နီၤဝဲဒၣ်အလီၢ်ခါဆ့ၣ်နီၤခါန့ၣ် တၢ်သွံၣ်နီၤ, ယဆိကမိၣ်တၢ်သွံၣ်ဒုးဒီဒူၣ်လီၤကးပူၤဒုးနီၤ, it's very sad နီၤ, it is really sad နီၤ, ယတဲမးတဘၣ်ဘၣ်နီၤ. အဃိန့ၣ် federal law makes it a felony to forcibly assault နီၤ. အဃိန့ၣ် နမ့ၢ်မၤဒၢၣ်ဝဲဒၣ်ဒ်သိး ပဒိၣ်ပှၤမၤတၢ်ဖိနီၤန့ၣ် ကဲဝဲဒၣ် felony နီၤ, အကဲဒၣ်ကီၢ်မ့ၢ်ဖးဒိၣ်နီၤ. နမ့ၢ်မၤဒၢၣ်မ့ၢ်ဂ့ၤ, နမ့ၢ်ဂ့ၢ်လိာ်ဝဲဒၣ်မ့ၢ်ဂ့ၤနီၤ, ဒ်သိးပလံးကဖီၣ်နၤ နဂ့ၢ်လိာ်သ့ၣ်မ့ၢ်ဂ့ၤနီၤ, နမ့ၢ်ထီဒါနီၤ oppose မ့ၢ်ဂ့ၤနီၤ, ဒီးမၤပျံၤမ့ၢ်ဂ့ၤန့ၣ် တၢ်သ့ၣ်တဖၣ်န့ၣ် အကဲ felony လဲၣ်လဲၣ်လီၤ. အဃိသတးန့ၣ် ပအိၣ်လၢ Democrat state ဝဲအံၤန့ၣ်နီၤ, federal အဝဲန့ၣ် ICE န့ၣ် ပှၤတစဲးဘၣ်မ့ၢ်ဧါနီၤ, ပှၤတစဲးဘၣ်အဃိန့ၣ် တမ့ၢ်လၢအဝဲသ့ၣ်တဖၣ်န့ၣ် နလဲၤမၤတံာ်တာ်အီၤသ့ဘၣ်, တမ့ၢ်လၢနကလဲၤတြီ, နကလဲၤတြီလၢနကါသ့ဘၣ်, တမ့ၢ်လၢနကလူၤဒီးမၤၡိးအီၤသ့ဘၣ်နီၤ. ဘၣ်မနုၤဃိလဲၣ် နမၤကၢ်န့ၣ်န့ၣ် ကဲဝဲဒၣ် felony တခါလီၤ. ဘၣ်မနုၤဃိလဲၣ် အဝဲသ့ၣ်မၤဝဲဒၣ်အမူဒါလီၤမ့ၢ်နီၤ. အဃိန့ၣ် physical interference နီၤ, ဒ်သိးလၢ နလဲၤ block အဝဲဒၣ် agent မ့ၢ်ဂ့ၤနီၤ, resist arrest မ့ၢ်ဂ့ၤနီၤ, တၢ်သ့ၣ်တဖၣ်န့ၣ် အဝဲန့ၣ် အိၣ်လၢတၢ်ဘျၢခဲလၢာ်လီၤမ့ၢ်နီၤ. အဃိသတးန့ၣ် sorry, လဲၤတံၢ်က့ၤဖဲလဲၣ်, လၢအံၤ အဝဲန့ၣ် chapter 73 နီၤ, နလဲၤကွၢ်လၢပဒိၣ်တၢ်သိၣ်တၢ်သီတၢ်ဘျၢန့ၣ်အိၣ်လီၤနီၤ, အကိးဝဲဒၣ်လၢ ဖျါဆံးနီၤ တဖျါရှဲဘၣ်, အကိးဝဲဒၣ်လၢ chapter 73 obstruction of justice နီၤ, စံးတၢ်န့ၣ် တၢ်မၤတံာ်တာ်ဝဲဒၣ်နီၤ, ပတဲတၢ်လဲၣ် ပဒိၣ်ပှၤမၤတၢ်ဖိမၤတၢ်လၢအဖိးသဲစးနီၤ, နမ့ၢ်မၤတံာ်တာ်န့ၣ်နီၤ, တၢ်သ့ၣ်တဖၣ်န့ၣ် ပှၤ list လီၤဝဲဒၣ်ခဲလၢာ်လီၤနထံၣ်ဧါနီၤ, အကဲဝဲဒၣ်နမၤကမၣ်တၢ်လီၤ. အဃိန့ၣ် အနီၢ်ကီၢ်န့ၣ် အဝဲသ့ၣ်န့ၣ် တကြၢးလဲၤမၤတံာ်တာ်ဘၣ်မ့ၢ်နီၤ, နထံၣ်ကဲထီၣ်ဒီဒူၣ်တနံၤညါအံၤနာ်က့, လၢတဂၤအံၤနာ်က့န့ၣ်နီၤ, အဝဲန့ၣ် အလဲၤမၤတံာ်တာ်နီၤ, တၢ်ခးဝဲဒၣ်လၢ pepper spray မ့ၢ်, နထံၣ်ဧါ. အဃိန့ၣ် တၢ်လၢ ICE agent သ့ၣ်န့ၣ် အဝဲသ့ၣ် ကလဲၤဖီၣ်ဝဲဒၣ်မတၤမတၤလၢတၢ်လီၢ်ဖဲလဲၣ်သ့ၣ်န့ၣ်နီၤ, အဝဲသ့ၣ် သ့ၣ်ညါဝဲနီၤ, သ့ၣ်ညါစံးတၢ်န့ၣ် ကဆီကွၢ်စူၣ်ဘၣ်စၢၤဝဲလံမ့ၢ်နီၤ, တဲဝဲဒၣ်အဝဲတနံၤန့ၣ် ပှၤတဂၤန့ၣ် တၢ်တဲပျဲလဲၣ်, အလဲၤတၢ်မၤဟီ, အလဲၤတၢ်မၤဟဲက့ၤအီၤဒ်န့ၣ် အဝဲန့ၣ် ICE အဝဲန့ၣ် လူၤပိာ်အခံမ့ၢ် တၢ်ခါန့ၣ်ကဲထီၣ်လၢ blame ဘၣ်ယၤနီၤ, မ့ၢ်ယ download ဃာ် video ဧါ, ယတ download ဃာ်ဘၣ်နီၤ, အကဲထီၣ်လၢအဝဲန့ၣ် blame ဖဲန့ၣ်လီၤ. သ့ၣ်ညါဝဲဒၣ်လၢဟံၣ်တဖျၢၣ်န့ၣ် အိၣ်ဝဲဒၣ်ထဲလီၤလၢအဝဲန့ၣ် ပှၤ Spanish လီၤနထံၣ်ဧါ, ဘျီဒ်န့ၣ် ICE တဝဲန့ၣ်မ့ၢ်နီၤ ကွၢ်စူၣ်ဝဲဒၣ်မ့ၢ်နီၤ, ဘျီဒ်န့ၣ် ပှၤတဂၤန့ၣ် လဲၤပှ့ၤဒၣ်ဟဲက့ၤအီၤန့ၣ် ဟဲက့ၤပိာ်ဝဲဒၣ်ခံနီၤ, ဟဲက့ၤပိာ်ဝဲဒၣ်ခံအီၤန့ၣ် လူၤဖီၣ်ဝဲဒၣ်န့ၣ် လၢဟံၣ်ဒီတဖျၢၣ်န့ၣ်နီၤ. တၢ်န့ၣ်ကစၢ်ဘၣ်အိၣ်လၢတၢ်ပျံၤတၢ်ဖုးက့နီၤ, မ့မ့ၢ်ပှၤအၢပှၤသီဒ်န့ၣ် ယတခဲဘၣ်နီၤ, နာ်က့ ဒၣ်ပှၤလၢအဖံးတၢ်မၤတၢ်သ့ၣ်တဖၣ်ဒ်န့ၣ် သးကညီၤက့လီၤမ့ၢ်ဧါနီၤ. ကကွၢ်စးဝဲနီၤ အဝဲန့ၣ် ice. Okay. ကဲ ပကကွၢ်စးနီၤ ဒီးတဟါညါအံၤဒ်န့ၣ် တဟါညါအံၤဒ်န့ၣ် ပှၤမၤဝဲဒၣ် video မ့ၢ်နီၤ စံးတၢ်န့ၣ် ဒ်သိးပှၤဒွဲၣ်ပနဲ ပှၤဒွဲၣ်ပနဲဒီး ပှၤမၤဝဲဒၣ်လၢတၢ်သ့ၣ်နီၣ်အီၤမ့ၢ်နီၤ. ဒီးဖဲန့ၣ်တဲဒၣ် US immigration officer fatally shot a woman in Minneapolis နီၤ. Okay ပကဖးစးဝဲလၢတၢ်ဂ့ၢ်မိၢ်ပှၢ်ထံၣ်အိၣ်ဖဲလဲၣ်. ဒီးဖဲအံၤဒ်န့ၣ် Democrat ခိၣ်နၢ်တနီၤဒ်န့ၣ် တဲဒၣ်လၢတၢ်ကဲထီၣ်တနံၤညါအံၤန့ၣ် ကဲဝဲဒၣ် ပှၤအၢပှၤသီမၤသံတၢ်နီၤ တဲဒၣ်လၢ မၤသံဝဲဒၣ်ပိာ်မုၣ်တဂၤန့ၣ် တဲဒၣ်တၢ်ခးဝဲဒၣ်လၢအခိၣ်သးဃံ ဖဲလၢပိာ်မုၣ်တဂၤအံၤ ကျဲးစၢးဃ့ၢ်ဝဲဒၣ်သးသမူအဆၢကတီၢ်နီၤ. ယဆိကမိၣ်အဝဲန့ၣ် ICE ဒီးဝဲကတဲ ကမၢအစံၣ်လီၤဝဲဒၣ်ယဲနီၤ ကဖီၣ်ဝဲဒၣ်အီၤကန့ၣ်ယဲနီၤ. ဘျီဒ်န့ၣ် အဝဲနီၢ်စံၣ်ကါကန့ၣ်ဒီး ပျဲစံၣ်ဝံၤယၤနီၤ ခးဘၣ်လဲၣ်နီၤ. ဒီး Democrat ခိၣ်နၢ်သ့ၣ်တဖၣ်ဒ်န့ၣ် မၢဝဲဒၣ် ICE သ့ၣ်တဖၣ်ဟးထီၣ်မ့ၢ်နီၤ တဲဝဲဒၣ်လၢ she's young, she just like my age နီၤ 37 နံၣ်လီၤမ့ၢ် ဒ်သိးယၤလီၤ. အဝဲန့ၣ် Democrat ခိၣ်နၢ်သ့ၣ်တဖၣ်ဒ်န့ၣ် တဲဒၣ်လၢပတသးလီဝဲဒၣ် ICE ဘၣ်နီၤ ICE ဟဲနုာ်လီၤမၤသဘံၣ်သဘုၣ်တၢ်နီၤ တဟဲကၠီၣ်ဝဲဒၣ်တၢ်မုာ်တၢ်ခုၣ်ဘၣ်နီၤ. ဘျီဒ်န့ၣ် မၢဝဲဒၣ် ICE agent ဟးထီၣ်နီၤ နာ်က့သ့ၣ် မ့မ့ၢ်ဝဲဒၣ်လၢအဝဲန့ၣ် federal ပှၤဘၣ်မူဘၣ်ဒါ Kristi Noem ဒ်န့ၣ် အတဲဒၣ်လၢ အဝဲန့ၣ် ICE agent ဝဲတမ့ၢ်ကဟးထီၣ်လၢ Minnesota ပူၤဘၣ်နီၤ တဲဝဲဒၣ်လၢ အကစဲးအိၣ်ဝဲဒၣ်လီၤနီၤ ဒီးတၢ်လၢအဘၣ်မၤဒီးကစဲးမၤဝဲဒၣ်လီၤနီၤ. ယဆိကမိၣ်ဒ် ကစၢ်နီၤ လဲၤလီၤလၢ Minneapolis တဘူၣ်ကြီဘၣ်နီၤ ပံၤပရၣ်နီၤ နထံၣ်လၢညါ George Floyd န့ၣ် တၢ်ကဲထီၣ်သးန့ၣ် ထံၣ်မ့ၢ်ဧါနီၤ လီၤပျံၤသပှၢ်နီၤ. ဖဲန့ၣ်အခါယအိၣ်လၢ Marshall နီၤ သုအိၣ်လၢ Saint Paul ပူၤန့ၣ် သုပျံၤတၢ်ကဲဧါနီၤ. ပအိၣ်လၢ Marshall အံၤန့ၣ် ဝ့ၢ်ဖိမ့ၢ်နီၤ ပအိၣ်ဃိဒိနီၤ တဲလဲၤထီၣ်လၢ Saint Paul တဂ့ၤ လဲၤခီ Minneapolis တဂ့ၤနီၤ ကဲ ပကိးလၢတၢ်သံ တၢ်သံအကဒုက နလဲၣ် တၢ်သံအတြီၤဟီနီၤ ဘၣ်မနုၤ ပှၤမၤဟးဂူာ်ဟးဂီၤဒၣ်န့ၣ် လီၤပျံၤညါမ့ၢ်နီၤ. ဖဲအံၤန့ၣ် အကွဲးဝဲဒၣ်လၢ Homeland Security Secretary Kristi Noem နီၤ အဝဲအီၤဒ်န့ၣ်နီၤ ကတိၤခဲဝဲဒၣ်လၢ ICE agent ဝဲနီၤ တဲဒၣ်လၢအဝဲန့ၣ် အဝဲအီၤဒ်န့ၣ် တဲဒၣ်လၢပှၤတဂၤန့ၣ် အကတဲာ်ဝဲဒၣ် ICE agent မ့ၢ်နီၤ. ဘျီဒ်န့ၣ် မ့မ့ၢ်ဒၣ်လၢ local officer နီၤ စံးတၢ်န့ၣ် လီၢ်ကဝီၤပလံးသ့ၣ် ပှၤဘၣ်မူဘၣ်ဒါသ့ၣ်အီၤဒ်န့ၣ် အဝဲသ့ၣ်တဲ ပတဲတၢ်လဲၣ် တဲဒၣ်လၢတမ့ၢ်ဝဲဒၣ်ပှၤတဂၤန့ၣ် ကတဲာ်ဝဲဒၣ် ICE agent ဘၣ်မ့ၢ်နီၤ. အဃိန့ၣ် video အီၤဒ်န့ၣ် အိၣ်ဝဲဒၣ်သၢခါမ့ၢ်နီၤ video လၢတၢ်ကဲထီၣ်သးတၢ်လီၢ်န့ၣ် အိၣ်ဝဲဒၣ်သၢခါမ့ၢ်နီၤ ပှၤဒိဃာ်ဒၣ် video နီၤ. ဒီး ပှၤတဂၤန့ၣ်နီၤ ပိာ်မုၣ်ဝဲန့ၣ် အသးနံၣ်အိၣ် 37 နံၣ်, အမံၤမ့ၢ်ဒၣ် Renee Nicole Good နီၤ, ဒီးအတဲဝဲဒၣ်အဖိအိၣ်ဝဲဒၣ် 6 နံၣ်တဂၤနီၤ, ဖဲအံၤတတဲလၢအဖိသၢဂၤဘၣ်နီၤ, အဃိန့ၣ် ဆိကမိၣ်အဖိဘၣ်သ့ၣ်သ့ၣ်အဖိတဂၤလီၤ, အဖိတဂၤလီၤ, အသးနံၣ် 6 နံၣ်အကန့ၣ် ဒီးတဟါညါအံၤဒီးဝဲန့ၣ်နီၤ အဝဲသ့ၣ်မၤဒၣ် vigil နီၤ, ဒ်သိးဒွဲၣ်ပနဲဒီးမၤဒၣ် တၢ်သးအုးမ့ၢ်နီၤ, ကဲတၢ်သးအုး ပာ်ဖျါထီၣ်တၢ်သးအုးကန့ၣ်မ့ၢ်. ဒီးဖဲအံၤန့ၣ် အတဲဒၣ်လၢ Minneapolis ကၠိန့ၣ် ပံးဝဲဒၣ်ဒီနွံနီၤ, ခီဖျိလၢအဝဲန့ၣ် safety နီၤ, တၢ်ဘၣ်ယိၣ်နီၤ, တၢ်ဘၣ်ယိၣ်အဃိနီၤ, အဃိန့ၣ် Minneapolis ကၠိတဝဲန့ၣ်နီၤ ကပံးဝဲဒၣ်နီၤ, ဒီး စးထီၣ်ဝဲဒၣ်လၢ January 8 သီနီၤ, ဒီး January 9 သီနာ်က့ကပံးဝဲဒၣ်စ့ၢ်ကီးလီၤ. ဒီးကၠိတၢ်ဟူးတၢ်ဂဲၤသ့ၣ်တဖၣ်စ့ၢ်ကီးန့ၣ် ပှၤပံးဝဲဒၣ်နီၤ. Okay, ပကကွၢ်စးဝဲနီၤ. Okay, ပကွၢ်စးဝဲန့ၣ် တၢ်လၢပသ့ၣ်ညါဖဲအံၤန့ၣ်နီၤ. Okay, ပှၤတဲဝဲဒၣ်တဂၤတမံၤတဂၤတမံၤတဂၤတမျိုးလီၤ. တဂၤတမံၤတဂၤတမျိုးစံးတၢ်န့ၣ် မ့မ့ၢ် Democrat Party န့ၣ် တဲဝဲဒၣ်လၢ ICE agent ဝဲန့ၣ်နီၤ မၤသံဝဲဒၣ်ပိာ်မုၣ်တဂၤအံၤ ဆူမဲာ်ကဲၤမဲာ်တဝဲ, မ့မ့ၢ်ဒၣ်လၢ DHS နီၤ လၢအဝဲန့ၣ် Department of Homeland Security အပှၤဘၣ်မူဘၣ်ဒါအီၤဒ်န့ၣ် တဲဒၣ်လၢ ခီဖျိလၢအဝဲ သဆၣ်ထီၣ်ဝဲဒၣ်တၢ်နီၤ ဒ်သိးအဝဲ ဒုးအိၣ်ထီၣ်ဝဲဒၣ်တၢ်အိၣ်သးဒ်လၢအတုၤဝဲဒၣ်လၢတၢ်ကဲထီၣ်သးဒ်အံၤနီၤ, ဒီးမ့ၢ်ဘၣ်တဲန့ၣ် အလိၤခံကပၤလၢာ်နီၤ, အဝဲ နကဲ citizen န့ၣ် တၢ်ပာ်ကဲတၢ်သိၣ်တၢ်သီတၢ်ဘျၢဒုးကဘၣ်အိၣ်လီၤမၢ်နီၤ, မ့ၢ်ဧါ. ဘၣ်မနုၤဃိ နမ့ၢ်ကွၢ်လၢထံဂုၤကီၢ်ဂၤ နလဲၤမၤဒ်အံၤတန့ၢ်ဘၣ်နီၤ, နအိၣ်လၢထံကီၢ်ဖဲလဲၣ်ဘ့ၣ်ဖဲလဲၣ်ဘ့ၣ်လဲၣ် တၢ်သိၣ်တၢ်သီတၢ်ဘျၢအိၣ်လီၤမၢ်နီၤ, မ့ၢ်အဝဲန့ၣ် ICE ဟးဖီၣ်တၢ်ပတစဲးဘၣ် နာ်က့သ့ၣ် တၢ်ပှၤကၠီၣ်ဒီးကျိဒီးဝးနီၤ, နကလဲၤတြီပှၤ နကလဲၤနုာ်လီၤပှၤကျါအီၤဒ်န့ၣ်နီၤ, တၢ်လီၤပျံၤအိၣ်ထီၣ်သ့မၢ်နီၤ, စံးတၢ်န့ၣ် ဘၣ်ပလီၢ်သးလၢကစၢ်တၢ်ဘံၣ်တၢ်ဘၢက့, ဘၣ်ဆၣ်ဒီးတမ့ၢ်ပပာ်ဒ့ၣ်ပာ်ကမၣ်ဝဲဒၣ်ပှၤတဂၤန့ၣ်ဘၣ်, ပတဲဒၣ်လၢတၢ်အိၣ်သးဒ်အဖီခိၣ်န့ၣ် နမ့ၢ်ဟး share န့ၣ် အဂ့ၤကတၢၢ်လီၤမ့ၢ်ဧါနီၤ, မ့ၢ်ဟး share န့ၣ် အဂ့ၤကတၢၢ်လီၤဒီး ပှၤကၠီၣ်ဒီးကျိဒ်ဒီး ပှၤစုချ့ခီၣ်ချ့နီၤ မ့ၢ်ဧါနီၤ, အဃိသတးန့ၣ် ဖဲလၢတၢ်သဘံၣ်သဘုၣ်အဆၢကတီၢ်ဒ်န့ၣ် တၢ်ကဲထီၣ်သ့ဝဲဒၣ်ညီညီဖိလီၤတံၢ်ဧါ, အဃိန့ၣ်ကဲဒၣ်တၢ်သးအုးတမံၤနီၤ, ဒ်လဲၣ်ဂ့ၤသ့ၣ်န့ၣ် ယဆိကမိၣ်ဒီး တၢ်က investigate လီၤမၢ်နီၤ, ပဒိၣ်တဝဲန့ၣ် ကဃိထံသ့ၣ်ညါဝဲဒၣ်လီၤ, ဒီး ICE agent တဂၤန့ၣ်နီၤ တၢ်မ့ၢ်ထံၣ်လၢတၢ်ကမၣ်အိၣ်သၢပျၢၤဒီး ကဘၣ်လီၤဝဲဒၣ်တၢ်ကမၣ်လီၤမၢ်နီၤ, ယဆိကမိၣ်ဒီးအကဘၣ်လီၤတၢ်ကမၣ်လီၤ, နာ်က့ ကဘၣ်လီၤဝဲဒၣ်အနံၣ်အီၤဒ်န့ၣ် ဘၣ်သ့ၣ်သ့ၣ်ကစှၤမၢ်နီၤ, ဘၣ်မနုၤဃိတၢ်တမံၤအီၤဒ်န့ၣ် အမၤဝဲဒၣ်အမူဒါမ့ၢ်ဧါနီၤ, ကဲထီၣ်ဝဲသးလၢ duty အဆၢကတီၢ်မ့ၢ်ဧါနီၤ, မ့ၢ်အတကြၢးခးသံဝဲဒၣ်ပိာ်မုၣ်တဂၤန့ၣ်ဘၣ်နီၤ, တကြၢးဝဲဒၣ်ဘၣ်, တၢ်ခါန့ၣ်ဒုးလ့ၤတက့ၤတကြၢးခးဘၣ်နီၤ, တထံၣ်တကးဘၣ်သၢထံၣ်ညါဒုးတလၢမ့ၢ်ဧါနီၤ, ဘၣ်ဆၣ်ဒီးတမံၤန့ၣ် အဝဲမၤဝဲဒၣ်တၢ်အမူဒါဆၢကတီၢ်နီၤ, ဒီးပှၤတဂၤန့ၣ် block ဃာ်ဝဲဒၣ်ကျဲနီၤ, လဲၤတဲဝဲဒၣ်အီၤမ့ၢ်ဧါ, မၤဝဲဒၣ်စံၣ်လီၤဧါ, တၢ်တစံၣ်လီၤဘၣ်, တဒိကနၣ်ဘၣ် ဂဲၤထၢၣ်စံၣ်မ့ၢ်ဧါနီၤ, အဃိန့ၣ် ဖဲန့ၣ်အီၤဒ်န့ၣ် အဝဲအမူဒါပာ်တဝၢ်က့မ့ၢ်ဧါနီၤ, အဃိန့ၣ် ဝဲဒ်ပတကဲစံၣ်ညီၣ်ကွီၢ်ဘၣ်မၢ်နီၤ, ပတၢ်ထံၣ်ဒီးပတဲသ့တဂၤတမံၤတဂၤတမံၤလီၤ, မ့ၢ်တလီၤပလိာ်ဘၣ်ဒီး တလိၣ်ကိးလိာ်သးလၢထွံၣ်မိၢ်ဘၣ်နၢ်ဟူဧါနီၤ, ကိးလိာ်သးထွံၣ်မိၢ်ခဲကယံာ်ယံာ် ကဂဲၤဆၢထၢၣ်မီၤဒၣ် Yes, so said she is a residential citizen, she's American people. Doesn't matter နီၤ, အကဲ America အံၤတကဲဂ့ၤန့ၣ် ပှၤတကြၢးခးသံအကၢန့ၣ်ဘၣ်မၢ်မ့ၢ်ဧါ. အဒိမ့ၢ်ကဲဘၣ်ဖု Somali ဖိတဂၤဒၣ်လဲာ်သ့ၣ်န့ၣ် ပသးကဘၣ်ဒိလီၤ. မ့ၢ်ကဲဘၣ်ဖုဝဲဒၣ် တၢ်ဖးသူတဂၤဒၣ်လဲာ်န့ၣ် ပသးကဘၣ်ဒိလီၤ. မ့ၢ်ကဲဘၣ်ဖုပှၤကညီတဂၤဘၣ်ဖုန့ၣ် ပသးကဘၣ်ဒိလီၤမၢ်န့ၣ် မ့ၢ်ဧါနီၤ. အဃိသတးန့ၣ် ယအဲၣ်ဒိးစံးတၢ်န့ၣ် ပဝဲအီၤဒ်န့ၣ် ပအိၣ်ဘူးဘၣ်လၢထံကီၢ်လၢတၢ်အိၣ်သးန့ၣ် ပသ့ၣ်ညါမၢ်နီၤ. တၢ်လၢထံတဘ့ၣ်ကီၢ်တဘ့ၣ်လၢတၢ်သိၣ်တၢ်သီတၢ်ဘျၢတအိၣ်ဘၣ်, ဒီးတၢ်ဘံၣ်တၢ်ဘၢတအိၣ်ဘၣ်န့ၣ်နီၤ, နအိၣ်န့ၣ်နီၤ လီၤပျံၤလီၤမ့ၢ်ဧါ. အဃိန့ၣ် ပဝဲအီၤဒ်န့ၣ် ပအဲၣ်ဒိးတၢ်သိၣ်တၢ်သီတၢ်ဘျၢမ့ၢ်ဧါနီၤ. ဘၣ်ဆၣ်ဒီးတမ့ၢ်လၢပဆီၣ်ထွဲဝဲဒၣ် တၢ်စုဆူၣ်ခီၣ်ကးဒီးတၢ်မၤသံမၤဝီဒံးဘၣ်မ့ၢ်ဧါနီၤ. အဃိန့ၣ် share လီၤမ့ၢ်ဧါနီၤ. သုဒိကနၣ် share ပျါသုဒီး သုထံၣ်လၢ ယတသးကညီၤတၢ်ဘၣ်သုထံၣ်ဧါ, သုထံၣ်လၢယကဲထွံၣ်မိၢ်ဧါနီၤ. အဃိသတးန့ၣ် ပှၤလၢအသူၣ်ချ့သးချ့ဒီးအသူၣ်ဟ့သးကးဒီးဆိၣ်တၢ်သ့ၣ်တဖၣ်နီၤ, တဆိကမိၣ်ထံဆိကမိၣ်ဆးဒၣ်, တဒိကနၣ်ခံခီယၢ်ပာ်ဝီဝါဘၣ်နီၤ. သၢခံသၢဒီး အဝဲန့ၣ် ပှံၢ်ထီၣ်ဒၣ်သၢခံသၢဒီး မိၣ်သးဆိၣ်ဘၣ်ညီလီၤနီၤ. မၤတဘၣ်ဘၣ်နီၤ, ပှၤမိၢ်အါဒံပၢ်အါဂၤဖိလီၤနီၤ. တၢ်ဆိကမိၣ်တၢ်ထံၣ်တဂၤတမံၤတဂၤတမံၤလီၤနီၤ. အစှၤကတၢၢ်န့ၣ် ယၤတခီန့ၣ်နီၤ, ပှၤတၢ်ထံၣ်မ့ၢ်တလီၤပလိာ်ဒီးယၤဘၣ်န့ၣ် ယမ့ၢ်တစဲးဘၣ်န့ၣ် ယဟး share ဝံၤလီၤ. ယတလဲၤ comment ပှၤညီလၢအအၢအသီဘၣ်, ယတကွဲးလီၤ Facebook page ဒီးဟးကိးပှၤလၢ bitch ဘၣ်, ယတဆိၣ်ပှၤညီဘၣ်မၢ်နီၤ. ဘၣ်မနုၤဃိလဲၣ် အဝဲန့ၣ် I protect myself နီၤ, ဒ်သိးယတအဲၣ်ဒိးဝံဃာ်ဝဲဒၣ် တၢ်ဝံတၢ်ယိးတခါန့ၣ်ဘၣ်မၢ်နီၤ. အဃိန့ၣ် ဒီပုၢ်ဝဲၢ်လၢ အထံၣ်လီၤပ share post တကုာ်တကျိာ်ဖိနီၤ, ဒီးအဝဲန့ၣ် အသူၣ်ဒိၣ်သးဖျိးတၢ်သ့ၣ်တဖၣ်နီၤ, မၤတဘၣ်ဘၣ်နီၤ. သုထံၣ်ကန့ၣ်ဒီး ပမၤန့ၢ်ဆူၣ်သ့တသ့ဘၣ်မ့ၢ်ဧါ. So အဝဲန့ၣ်မ့ၢ်ဒၣ်တဟါညါအံၤနီၤ, တၢ်ဂ့ၢ်လၢအဂၤဒ်ကအိၣ်ဒ်လီၤနီၤ. ကၠီၤစိနၤဝဲအံၤန့ၣ် နမ့ၢ်တဲအါန့ၣ်နီၤ, ယမိၣ်သး ယတတဲလၢၤဘၣ်နီၤ, နမၤပှံၢ်ထီၣ်ယသးမၤမၤလီၤ. ယကမၢနမါဝံၤနနၢ်ထံ, မၢနမါဝံၤစၢ်ဝဲနၢ်ထံ, ယဲယဝၤမ့ၢ်တဲအကၢအံၤဘၣ်ဒီး ပှၤမ့ၢ်ပှံၢ်ထီၣ်ဒီး ယဝံၤပသ့အနၢ်ထံနီၤ. ပသိၣ်နၤတန့ၢ်ဘၣ်ဘၣ်, မၢနမါသိၣ်နၤလီၤနီၤ. တဂၤဝၤတဂၤမါန့ၣ် ကစၢ်သိၣ်လိာ်သးနီၤ. ခဲကပမ့ၢ်တဲအီၤ ပှၤတဲလၢပတဲဆါပှၤညီ မ့ၢ်ဧါ. ကညီစိဧါ, ကညီစိဧါ နမံၤန့ၣ် တမ့ၢ်ကၠီၤစိဘၣ်နီၤ, ကညီစိ. Okay အဃိသတးန့ၣ် အ့ၣ်လိာ်သးတဂ့ၤ, သုဆီၣ်ထွဲ Democrat သုဆီၣ်ထွဲ Republican အ့ၣ်လိာ်သးတဂ့ၤ နၢ်ဟူဧါ, အခီပညီတအိၣ်ဘၣ်. ကီၢ်အမဲရကၤပူၤဝဲအံၤန့ၣ် အါစုအါဘျီန့ၣ် ယအဲၣ်ဒိးတဲဝဲဒၣ်လၢ ယတသးလီ democracy ဘၣ်နီၤ, ယတသးလီ democracy ဘၣ်နီၤ. ပအိၣ်လၢ သုးမီၤစိရိၤအဖီလာ်မးကိးညါဒံးနီၤ, ပှၤသးဟ့ပှၤအိၣ်လီၤသုးမီၤစိရိၤတဖုလီၤ. Democracy ဝဲအံၤ ကဒဲကဒဲသးဟ့လိာ်သး နတၢ်ထံၣ်မ့ၢ်တလီၤပလိာ်ဘၣ်ဒီး ပှၤပှံထီၣ်နၤ, ပှၤတဲလၢနကဲထွံၣ်မိၢ်, ပှၤမိၣ်သးဆိၣ်နၤ, ပှၤတဲလၢနသူၣ်ကညီၤသးကညီၤဒၣ်တသ့ဘၣ်နီၤ. ဒီး you have to look at things to different angle မ့ၢ်ဧါနီၤ. ဒီးတၢ်ဂ့ၢ်တၢ်ကျိၤတမံၤန့ၣ် နဆၢတဲာ်လၢ Facebook post တခါတသ့က့ဘၣ်မ့ၢ်ဧါနီၤ. နဆၢတဲာ်လၢ Facebook post တခါတသ့ဘၣ်အဃိသတးန့ၣ် ယတဲတဘျီတခီၣ်န့ၣ် အမဲရကၤန့ၣ် ယတစဲးဘၣ်လၢ အအိၣ်ဝဲဒၣ်ဒီး party ခံဖုမး Democrat ဒီး Republican. တၢ်ဒီပုၢ်ဝဲၢ် နကဲပှၤကညီန့ၣ် နတၢ်ထံၣ်တလီၤပလိာ်နီတဘျီဘၣ်. နအိၣ်လၢဟံၣ်တဖျၢၣ်ဃီအပူၤမးန့ၣ်နီၤ တဂၤတမံၤတဂၤတမျိုးလီၤမ့ၢ်ဧါ. အဃိန့ၣ် အဝဲန့ၣ် နဟးကွၢ်ပှၤလၢ social media ဒီး ပှၤတၢ်ထံၣ်လီၤဆီဒီး နပှံထီၣ်ပှၤ နဆိၣ်ထုးပှၤ ကကန့ၣ်အီၤဒ်န့ၣ် အကဲဘျုးလၢနဂီၢ်မတၤဒ်လဲၣ်. တကဲဘျုးနီတမံၤဘၣ်မ့ၢ်ဧါနီၤ. Talk about the president နီၤ. I talk about tomorrow, okay? ပှၤ ခရံာ်စံးဖီ နၤနာ်က့ နကနၣ်တၢ်ကဲလၢယခးတဘှဲလဲၣ်လံ ကိးယူၤဆါလၢာ်လံ. ပှၤကိးယၤယၤ bitch ဘၣ်မီၢ်ပျါန့ၣ်သု ဟူဟူဟူ ယသးလၢာ်မးဒီးပှၤညီဒုးနီၤ. နတလဲၤခွဲးဘၣ်ဒီးခွဲးနၤနီၤ. ယနုာ်လီၤကနၣ်စဲးခံ. Can you restart again? Hey, wait, no, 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 not restarting နီၤ. ပတဲပသ့အဒီနၣ်ရံၣ်လံ နမၢပက့ၤတဲလၢအခီၣ်ထံးတဘျီဒီး ပသံဝဲသ့ၣ်. ငါက KTLA ပဲ ထောက်ခံတယ် မမ ဘယ်လိုမြင်လဲ. ကောင်းတယ် ကောင်းတယ်. ပှၤလၢအဆီၣ်ထွဲ KTLA န့ၣ် ဆီၣ်ထွဲ နၢ်ဟူဧါ. မၤစၢၤစ့ဆှၢလီၤအါအါ ဆီၣ်ထွဲမ့ၢ်မုာ်မ့ၢ်နီၢ်. ပှၤလၢအဆီၣ်ထွဲ KNLA ဒီးဆီၣ်ထွဲ အ့ၣ်လိာ်ဝးလိာ်သးတဂ့ၤ. သုအ့ၣ်လိာ်ဝးလိာ်သးနာ်က့သ့ၣ် သုဟၢဖၢတပှဲၤဘၣ် နၢ်ဟူဧါ. သုအ့ၣ်လိာ်ဝးလိာ်သးလၢ အဝဲန့ၣ် social media သုမီၢ်လိာ်သးဝံၤ လၢခံလၢခံ သုဘၣ်က့ၤအီၣ်သုကစၢ်မ့ၢ်လီၤမ့ၢ်ဧါ. သုအ့ၣ်လိာ်ဝးလိာ်သးနာ်က့ လၢခံလၢခံ သုဘၣ်ပၢၢ်ထီၣ် သုဘၣ်လဲၤသုကစၢ်တၢ်ဖံးတၢ်မၤလီၤမ့ၢ်ဧါ. Why you want to hate people on social media? If you disagree, you just block that person မ့ၢ်ဧါနီၤ. နမ့ၢ်ထံၣ်လၢပှၤတဂၤတဲဒၣ်တစဲးဘၣ် ပှၤတဂၤနကွၢ်တမုာ်ဘၣ် န block ကွံာ်အီၤဝံၤလီၤမ့ၢ်ဧါနီၤ. ကညီ Republican, Democrat the same sinner အလီၤတံၢ်လံ. ဒ်သိးသိးလီၤ ဆီလ့ပူၤဆီခံပူၤတဆူဃီလီၤ ပှၤတဲဝဲဒၣ် မ့တမ့ၢ်လဲၣ်. လၢညါ မ့ၢ်တဲလိာ်ယၤလဲၣ် တၢ်ကတိၤခါန့ၣ် အဃိသတးန့ၣ် ယတၢ်ထံၣ်မ့ၢ်လီၤဆီဒီး အဝဲန့ၣ်လီၤဆီမ့ၢ်ဧါနီၤ. KTLA န့ၢ်တၢ်သဘျ့လံ congratulation နၢ်ဟူဧါ. ပှၤန့ၢ်တၢ်သဘျ့ဆၢဒီးန့ၢ်, ပှၤအိၣ်ဒီးထံကီၢ်ဆၢဒီးအိၣ်, ပှၤကဲ refugee ဆၢဒီးကဲ, ယၤယကဲ America citizen လီၤ okay. အဃိသတးန့ၣ် Hello အဲလမၠါ သ့ၣ်နီၣ်ဘၣ်နၤညါ အဲလမၠါ. Sir, I always watch your video နီၤ. ကွၢ်ကွၢ်န့ၣ် ယကမီၢ်န့ၢ်သုတၢ်နီၤ. လၢခံန့ၣ် ပှၤမ့ၢ်တဲသု နလဲၤကွၢ်သရၣ်မုၣ်မုၢ်အ့မုၣ်ဘၣ်မနုၤ တဲအီၤလၢ ဒီးအမီၢ်ဒၣ် အမီၢ်ဒၣ်သိးထွံၣ်မး သုကိးလၢထွံၣ်မိၢ်မ့ၢ်အမီၢ်ဒၣ်ဒီး ဟူဟူဟူ ယဘၣ်ကၠီလိသးထံၣ် လၢခံပှၤကိးယၤလၢ bitch ဆၢန့ၣ် ယမ့ၢ်ထံၣ်အီၤန့ၣ် ယကမၤ ဟူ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  အကဖုးဝဲသးအံၤတၢ် မ့ၢ်နကိးယၤ bitch မ့ၢ် you call me bitch here, let me bitch ဟူဟူဟူ ယသးအံၤဒ် God bless them, okay. တဲလၢတၢ်ကစီၣ်န့ၣ် ကနၣ်မုာ်လံ တဲတၢ်ဂၤတဂ့ၤဒီး တၢ်ကစီၣ်ပတဲကတၢၢ်လံ ဒ့မုၣ်ဒ့ခွါဧၢ, မၤသးလံကတၢၢ်လံ, ပတဲက့ၤလၢခဲမုၢ်ဆ့ၣ်တဘျီယဲနီၤ, လီၤဘှံးကဲ, ဘၣ်မံဘၣ်ဂဲၤဒ် ဘၣ်မံလီၤဘၣ်ဂဲၤဘၣ်နီၤ, ပှၤလၢအဝၤအိၣ်လၢအခီၣ်ထံးဆၢဒီး ဘၣ်မံဘၣ်ဂဲၤန့ၣ်နီၤ, ဝဲပမံတဂၤလီၤဒီး ပမံလီၤပတဂဲၤဘၣ် ကနၣ်တၢ်လီၤပျံၤ. အဃိန့ၣ် သုမ့ၢ်ထံၣ်ပှၤကွၢ်ယၤတမုာ်ဆၢန့ၣ် တဲပျးအီၤနီၤ, တဲပျးအီၤ မ့ၢ်ပှၤတဂၤန့ၣ် နကွၢ်တမုာ်ဘၣ်န့ၣ်မ့ၢ် အကဲထွံၣ်အမီၢ်ဒၣ်, ပလဲၤကွၢ်အမၤ live န့ၣ် အမီၢ်ဒၣ် ဝူဝူဝူ တဲပျးအီၤထံၣ် ယမီၢ်ဒၣ်ခါအံၤတသီဒ်သိးထွံၣ်မိၢ်နီၤ, ထွံၣ်မိၢ်န့ၣ် အမီၢ်ဒၣ်သီဒိၣ်စဲးနီၤ, ယတၢ်ခါအံၤလီၤဂာ်လၢထွံၣ်ဖိလၢအဖးထီၣ်သီနီၤ, like little puppy မ့ၢ်နီၤ. အဃိန့ၣ် ယကမီၤလိသးလၢခံမးန့ၣ် ယကမီၤဒ်သိးထွံၣ်မိၢ်ဖးဒိၣ်က့ I like it. I like it when people hate me for no reason, you know. I like it when people hate me for one Facebook post နီၤ. တၢ်ကစီၣ်အဂၤဒ်အိၣ်ဒီဒူၣ်မး နာ်က့ 11 နၣ်ရံၣ်ဘၣ်လံ မံဒီးမံနၢ်ဟူဧါ, မံဒီးမံ. Okay. မုၢ်ပှၢ်စံတဲကျီလဲၣ်လဲၣ်. အမ့ၢ်ဒီးမုၢ်ပှၢ်စံတဲကျီန့ၣ် သုတၢ်တဘျီဘျီနီၤ. တဲတၢ်ဃဲၤပူတကဲလၢၤဘၣ်, လီၤဘှံးလီၤတီၤလံ, ဘၣ်တဲပျးသုလဲၣ်လဲၣ် သုတဲပျးယၤတဘျီမး, ဟါ, ယၤယဘၣ်တဲတဂၤလဲၣ်လဲၣ် ပှၤမ့ၢ်ဆိၣ်အီၤ ပှၤဆိၣ်ယၤတဂၤလီၤ သုတဲဂီၤတဘျီက့မးဟါ, ဘၣ်ဆိၣ်ဂီၤတဂၤတဘျီယၤ, ဘၣ်ဆိၣ်ထဲယၤတဂၤ ယမၤတပ့ၢ်လၢၤဘၣ်နီၤ. အဃိန့ၣ် alright. Okay ဒီပုၢ်ဝဲၢ်သ့ၣ်နီၤ, နၤလၢဂ့ၤကိးဂၤဒဲးလီၤ. တၢ်လီၤပျံၤသ့ၣ်န့ၣ် ကတဲလၢခဲမုၢ်ဆ့ၣ်, တၢ်လီၤဟီၣ်သ့ၣ်န့ၣ် ကတဲလၢခဲမုၢ်ဆ့ၣ်နီၤ. အ့ ပြောဦးလေ နားထောင်မဝသေးဘူးတဲ့ oh my god. ယကသံလီၤနီၤ. တၢ်ဘျုးလီၤနီၤ. Beautiful တနီၤဒ် beautiful လီၤ, bitch တနီၤဒ် bitch လီၤ မၤတဘၣ်နီၤ. Alright နၤလၢဂ့ၤဒီပုၢ်ဝဲၢ်သ့ၣ်, ပထံၣ်လိာ်သးလၢခဲမုၢ်ဆ့ၣ်နီၤ, ဟးထီၣ်က့ၤလီၤန့ၣ် ပလီၢ်သးနီၤ. Ice မ့ၢ်ပတုာ်သုဒီး သုစံးဆၢတၢ်ဂ့ၤဂ့ၤဝါဝါနီၤ, တၢ်မ့ၢ်သဘံၣ်သဘုၣ်ဒီးလဲၤတဂ့ၤ, လဲၤမၤဘူတဂ့ၤနီၤ, တၢ်သိၣ်တၢ်သီတၢ်ဘျၢအိၣ်ဝဲဒၣ်လီၤနီၤ. ပတအဲၣ်ဒိးလၢတၢ်ကဲထီၣ်ဒီးပှၤကညီနီတဂၤဘၣ်နီၤ. တၢ်လၢသးသမူတဖျၢၣ်န့ၣ် အိၣ်ဝဲဒၣ်ဒီးအလုၢ်အပှ့ၤနီၤ. နမ့ၢ်သံအီၤန့ၣ် ကိးဝံကိးကလၤက့ၤသ့ၣ်တန့ၢ်လၢၤဘၣ်နီၤ. အဃိန့ၣ် ပသးကညီၤဝဲဒၣ် အဝဲန့ၣ်ပိာ်မုၣ်တဂၤနီၤ, လၢအတကြၢးသံဘၣ်ဒီး ဘၣ်သံဝဲဒၣ်မ့ၢ်ဧါနီၤ. အဃိန့ၣ် ပဆၢမုၢ်လၢ်လၢ investigation ကအိၣ်ဝဲဒၣ်ဒီး တၢ်ခဲလၢာ်ခဲဆ့ ကလဲၤသးလၢတၢ်သိၣ်တၢ်သီတၢ်ဘျၢအပူၤဒၣ်ဝဲမ့ၢ်နီၤ. Okay, နၤလၢဂ့ၤ, နၤလၢဂ့ၤကိးဂၤဒဲး, ယွၤဆိၣ်ဂ့ၤသုကိးဂၤဒဲး.